ကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ် လၢ ဟါလၢအဂ့ၤကိးဂၤဒဲး, တၢ်ဘျုးတနီၤမးန့ၣ်လီၤ. ဒီးပမိၢ်ပၢ် ပဖံဖု ပခိၣ်ပနၢ် ပဒီပုၢ်ဒီဝဲၢ်တနီၤဂီၢ်ဒုန့ၣ် ကမ့ၢ်ဝဲဒၣ်နၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဂီၤလၢအဂ့ၤစ့ၢ်ကီးန့ၣ်လီၤ. အဆိလီၤ ပဝဲကိးဒံၣ်နီၢ်ဂၤဒဲး ပကသးအိၣ်စံးထီၣ်ပတြၢၤ ကစၢ်သးဘိယွၤလၢထါအသီန့ၣ်တၢ, ထါအသီန့ၣ်တၢ, ပထီၣ်သရိာ်ဘါယွၤမုာ် အိၣ်ဝဲဒၣ်လွံၢ်ဆၢ ဝံသးစူၤ ပကသးအိၣ်ဂ့ၤအီၤကိးဆၢဒဲးန့ၣ်တက့ၢ်. ယသးခုဆ့နီၣ်လဲၣ်, တုၤပှၤဂၤစံးယၤဟဲ, ပမၤသကိးပယွၤတက့ၢ်. အလၢယသးနီၢ်ပျၢၤ ယထီၣ်စံယိၤကစၢ်, ဒီးစံးပတြၢၤကစၢ်ဖဲန့ၣ်, စံယိၤအလီၢ်မုာ်မုာ်, ကယဲၢ်လၢတၢ်အဘျုး, နီၢ်ခိဒုးကျၢၤကရၢဃာ်အီၤ, ဖဲန့ၣ်ပဒုးအိၣ်ဘျၢ ပတြၢၤနီၢ်နီၢ်ကနီၢ်, တၢ်သးခုကစီၣ်စှၤအကစီၣ်. ဒၤဝံးဖိခွါဖးဒိၣ်, မၤကျၢၤအလီၢ်ပစိာ်, ဒီးဆ့ၣ်နီၤစံၣ်ညီၣ်တၢ်ဖဲန့ၣ်, မၢပှၤစီဆှံသးခု ပှၤန့ၣ်မၤဖိသးအုး, ဒီးပှၤအဖိမၤမုာ်ထီၣ်က့ၤ မ်လၢတၢ်ဃုတၢ်မုာ်, အိၣ်လၢနကိာ်ဒုးလီၤ, ဒီးမၢနပှၤဝ့ၢ်ဖိခဲလၢာ်, ပှၤမ့ၢ်ဃုနတၢ်ဂ့ၤ နတၢ်မၤအထီၣ်က့ၤ, တၢ်ဆိၣ်ဂ့ၤအကမၣ်အသး. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢတၢ်အိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဒီးဒ်န့ၣ်အသိးပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးဒ်မုၢ်လွံၢ်နံၤဟါ ပအိၣ်ဒီး ပခိၣ်ပနၢ်လၢတီခိၣ်ရိၣ်မဲပှၤ, ဒီးမၤလိသကိးယုၢ်ပှၤ ဒုးနၢ်ပၢၢ်ပှၤ ဒုးသ့ၣ်ညါအါထီၣ်ပှၤ လၢကစၢ်သးဘိယွၤအကလုၢ်ကထါအိၣ်ဝဲအဃိ ပစံးဘျုးဘၣ်ကစၢ်ယွၤ, ဒီးပစံးဘျုးဘၣ်စ့ၢ်ကီးပခိၣ်ပနၢ်, ဒီးပအိၣ်စ့ၢ်ကီးဒီးပမီထိၣ် လၢပမၤလိကစၢ်သးဘိယွၤအကလုၢ်ကထါအဆၢကတီၢ်န့ၣ်လီၤ. ဒီးဝံသးစူၤ ပဝဲကိးဒံးနီၢ်ဂၤဒဲး ပကရူၢ်သကိးအီၤဒ်သိးသိး မ့ၢ်ဝံၤဒီး ယကဘါထုကဖၣ်န့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပဃ့ဘါထုကဖၣ်. ကစၢ်သးဘိယွၤဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်လီၤအဘူးကတၢၢ်တနံၤညါအံၤန့ၣ်လီၤ. စးထီၣ်လၢပဂၢၢ်ဆၢထၢၣ် တုၤဃီၤလၢဆၢကတီၢ်နၣ်ရံၣ်ခဲအံၤပၢ်ဧၢ, ပလဲၤခီဖျိအပှဲၤမးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ် တချုးလၢ ပတုၤလၢ ကစၢ်ခရံာ်သးဘိဂဲၤဆၢထၢၣ်သမူထီၣ်က့ၤအမုၢ်နံၤဒံးဘၣ်ဒီး, ဒ်အမ့ၢ်တၢ်သဂၢၢ် ကစၢ်ခရံာ်သးဘိဂဲၤဆၢထၢၣ်သမူမုၢ်နံၤအဂီၢ် ပအိၣ်စ့ၢ်ကီးဒီးအသီ 40 တၢ်ဘူၣ်တၢ်ဘါန့ၣ်လီၤ. ပၢ်ဧၢ, စံးဘျုးနၤလၢသးဒီဖျၢၣ်ညါ တဟါဘၣ်တဟါ ပအိၣ်ဘၣ်လၢအဂၢၤပူၤ, နဂၢၤပူၤ, ဒီးပနၢ်ဟူဘၣ်နကလုၢ်နကထါ တၢ်မ့ၢ်တၢ်တီစီဆှံသ့ၣ်တဖၣ်ကတိၤတၢ်ဒီးပှၤ, ဒီးတကးဒံးဘၣ် ပဃ့သကွံာ်ကညးထီၣ်ဘၣ်တၢ်လၢနအိၣ်အဃိပၢ်ဧၢ, တၢ်ဘျုးလီၤ. တဟါညါအံၤ ဆၢကတီၢ်နၣ်ရံၣ်ခဲအံၤစ့ၢ်ကီးပၢ်ဧၢ, ပအိၣ်ဘၣ်လၢကစၢ်သးဘိယွၤအဂၢၤပူၤ လၢတၢ်သဘျ့ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတဟါညါအံၤစ့ၢ်ကီး မ့ၢ်ဝဲဒၣ်လၢ ပကမၤလိသကိးကစၢ်သးဘိယွၤအကလုၢ်ကထါအဆၢကတီၢ်န့ၣ်လီၤ. ဒီးပၢ်ဧၢ, ပစံးဘျုးနၤလၢနဟ့ၣ်ပှၤလၢပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢအအဲၣ်နၤ အဲၣ်နတသးခုကစီၣ်တၢ်ဖံးတၢ်မၤ အဲၣ်ပဝဲဖိလံန့ၣ်လီၤ. ဒီးပသ့ၣ်ညါလီၤ, ပထံၣ်စ့ၢ်ကီးလီၤ, ထီဘိဒီးထီဘိန့ၣ် အိၣ်ကတဲာ်ကတီၤအသးလၢဖိလံၤအဂီၢ်အဂ့ၤကတၢၢ်စ့ၢ်ကီးန့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ပသရၣ်ဒိၣ်, အဝဲမၤတ့ၢ်လံဝဲအဂ့ၤကတၢၢ်, ဒီးခါဆူညါစ့ၢ်ကီးကမၤဘၣ်ဒံးဝဲအဂ့ၤဒီးအဂ့ၤကတၢၢ်ဖီခိၣ်အဂီၢ်, ဆိၣ်ဂ့ၤအီၤ, ကတိၤကသွံတၢ်ဒီးအီၤ, ဟ့ၣ်ကူၣ်ဟ့ၣ်ဖးအီၤ, ထုးစုနဲၣ်ကျဲအီၤ ဟ့ၣ်ဘၣ်အီၤလၢနီၢ်ခိဂံၢ်ဘါ နီၢ်သးအဂံၢ်ဘါ လၢလၢပှဲၤပှဲၤထူးထူးတီၤတီၤ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအီၤကိးဒံးနီၢ်ဂၤဒဲး, ဒီးတၢ်ထုကဖၣ်လီၤ. မုၢ်တဟါညါအံၤ ပှၤလၢကဆှၢပှၤလၢတၢ်ထုကဖၣ် မ့ၢ်ဝဲဒၣ် ပတံၤစတဲထူပၢ်, အဝဲတၢ်ဃ့သကွံာ်ကညး ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤန့ၣ် အိၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒ်ပနီၢ်ခိတုၤလံအိၣ်ဝဲလံအသိးန့ၣ် ပနီၢ်သး တၢ်စၢၢ်ဆၢဒီးကစၢ်သးဘိယွၤန့ၣ် ပၢ်ဧၢ, ကမ့ၢ်ဒၣ်ဝဲ တၢ်မျးကယၤပှဲၤပှဲၤဖီခိၣ်အဂီၢ် ဆိၣ်ဂ့ၤပှၤ, ဒီးကစၢ်သးမုၢ်စီဆှံကစၢ် မၤတၢ်လၢပဝဲဖိလံၤပသူၣ်ကံၢ်ပသးလဲပူၤ ကန့ၢ်ဝဲလၢလၢပှဲၤပှဲၤဖီခိၣ်အဂီၢ် ဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤ, ဒီးဆိၣ်ဂ့ၤဘၣ်စ့ၢ်ကီးကစၢ်အဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဆိၣ်ဂ့ၤဘၣ်အမ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, ပျၢ်ပတၢ်ဂံၢ်စၢ်ဘါစၢ်တလၢတပှဲၤ, ဝံသးစူၤ သးကညီၤတူၢ်လိာ်ဘၣ်ပတၢ်ဃ့, ဒီးအိၣ်ဒီးပှၤဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ဒီးမုၢ်တဟါညါအံၤန့ၣ်လီၤ ပကလဲၤဆိတၢ်ထုကဖၣ်လၢညါန့ၣ်လီၤ. ဒီးအဆိန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပတံၤစတဲထူပၢ် အဝဲကဆှၢပှၤလၢတၢ်ထုကဖၣ်န့ၣ်လီၤ. မ့ၢ်ဝံၤဒီးပကဆီၣ်ထွဲက့ၤလၢဒိကနၣ်စၢ်အအိၣ်န့ၣ်လီၤ. တၢ်ထုကဖၣ် အဆၢကတီၢ် တဖၣ် ကွံာ်ယၤလၢဟီၣ်ခိၣ်လီၤ. နတီလီၤယၤ လၢယွၤမဲာ်ညါ မၤ ပဃ့ဘါထုကဖၣ်. ပပၢ်သးဘိစီဆှံယွၤလၢမူခိၣ်ဧၢ, ပစံးဘျုးစံးဖှိၣ်ဘၣ်နၤဒိၣ်မး, 2024 နဆှၢခီဖျိဘၣ် ပလဲၤခီဖျိဘၣ်ဂ့ၤဂ့ၤဘၣ်, လၢပအိၣ်လၢတၢ်လီၢ်ဖဲအံၤသ့ၣ်တဖၣ်, ဒီးခဲကနံၣ်အံၤ ပခီဘၣ်ဆူ 2025, ပအိၣ်ဘၣ်ဒ်လၢလါလွံၢ်လါတလါအပူၤ, လွံၢ်သီတသီညါအံၤအဃိဒီး, မ့ၢ်နမၤဘၣ်ပှၤလၢတၢ်ဂ့ၤအဃိဒီး ပစံးဘျုးနၤအဒိၣ်အါစ့ၢ်ကီးန့ၣ်လီၤ. မုၢ်နံၤမုၢ်သီလၢပကဘၣ်လဲၤခီဖျိဒံးခါဆူညါ, ပတမ့ၢ်ပှၤသ့ၣ်တဖၣ်လၢထံၣ်တုၤကွၢ်ဖျါဘၣ်. ပလိၣ်ဘၣ်စ့ၢ်ကီးနတၢ်အံးတၢ်ကွၢ် နတၢ်ပၢတၢ်ဆှၢ, ဒ်ပလဲၤခီဖျိဘၣ်မုၢ်နံၤမုၢ်သီလၢအပူၤကွံာ် ဂ့ၤဂ့ၤကလဲာ်အသိး မုၢ်နံၤမုၢ်သီလၢကဟဲခါဆူညါ ပကလဲၤခီဖျိဘၣ် ဂ့ၤဂ့ၤဘၣ်ဘၣ်, ပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်ဆူၣ်ချ့ တဂၤဘၣ်တဂၤ ဟံၣ်ဖိဃီဖိတဒူၣ်ဘၣ်တဒူၣ်ကသ့ကန့ၢ်ဒၣ်ဝဲအဃိန့ၣ်, ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤန့ၣ်လီၤ. ပပၢ်သးဘိစီဆှံယွၤဧၢ, မုၢ်ဟါလီၤဆၢကတီၢ်န့ၣ်ခဲကနံၣ်အံၤ, ပဒိးန့ၢ်ဘၣ်တၢ်ခွဲးတၢ်ယာ်, ခီဖျိလၢနဟ့ၣ်ပှၤနီၢ်ခိတၢ်ဂံၢ်တၢ်ဘါအဃိဒီး, ဒ်အမ့ၢ်လ့တၢ်တၢ်ဘူၣ်တၢ်ဘါတဟါဘၣ်တဟါအဃိသတးဒီး, ဆၢကတီၢ်ဟါနၣ်ရံၣ်ခဲကနံၣ်အံၤ ပဟဲတုၤဘၣ်လၢနတၢ်လံၣ်ဟံၣ်ပူၤ, လၢတၢ်ဘူၣ်ထီၣ်ဘါထီၣ်နၤအဂီၢ်န့ၣ်လီၤ. ပဃ့စ့ၢ်ကီးယွၤကစၢ်လၢ ကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, တၢ်ရဲၣ်တၢ်ကျဲၤတမံၤဘၣ်တမံၤ, ကစၢ်ကလုၢ်ကထါလၢပကနၢ်ဟူအီၤ ပကမၤလိအီၤသ့ၣ်တဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢ တၢ်ထုကဖၣ် တၢ်ခဲလၢာ်ခဲဆ့, မ်ကမ့ၢ်ဒၣ်ဝဲ ကစၢ်အသးမုၢ်စီဆှံဟဲလီၤလၢပပူၤကိးဒံကိးနီၢ်ဒဲးစ့ၢ်ကီးန့ၣ်တက့ၢ်. ယနီၢ်ကစၢ်ဒၣ်ဝဲ မုၢ်ဟါလီၤဆၢကတီၢ်န့ၣ် ခဲအံၤယဒိးန့ၢ်ဘၣ် တၢ်ခွဲးတၢ်ယာ်လၢယကဘၣ်ဃ့ထီၣ်ဃုထီၣ်တၢ်လၢ တၢ်ထုကဖၣ်အလၢအပှဲၤန့ၣ်လီၤ. ယကွၢ်လီၤသး ယမ့ၢ်ဒၣ်ပှၤဂံၢ်စၢ်ဘါစၢ်လၢနခီၣ်ထံးမဲာ်ညါလီၤ. အဆိကွၢ်ကပာ်ကွံာ်န့ၢ်ဘၣ်ယတၢ်ဂံၢ်စၢ်ဘါစၢ်, ဒီးကယဲၢ်တၢ်လၢယမၤကမၣ်ဘၣ်နၤ တမံၤဘၣ်တမံၤ, ပျီကွံာ်ညိကွံာ်န့ၢ်ဘၣ်ယၤ ဒီးတူၢ်လိာ်ဒိကနၣ်ဘၣ် တၢ်အုၣ်တၢ်ဃ့ထုကဖၣ်အံၤ တထံၣ်တဘီလၢ်လၢ် ကမ့ၢ်ဒၣ်ဝဲတၢ်လုၢ်လၢအစီၤဘးဆူယွၤကစၢ်အိၣ်ကသ့ဒၣ်ဝဲအဃိန့ၣ်, ဆိၣ်ဂ့ၤသးကညီၤယၤ, ဒီးမၤစၢၤဘၣ်စ့ၢ်ကီးယၤန့ၣ်တက့ၢ်. ပျဲန့ၢ်နသးမုၢ်စီဆှံ ကဲလၢယဘူၣ်တၢ်လၢယကဘၣ်ဃ့ထီၣ်ဃုထီၣ်ဝဲတထံၣ်တဘီလၢ်လၢ် ကမ့ၢ်ဒၣ်ဝဲတၢ်ဟဲခီဖျိလၢ နသးမုၢ်စီဆှံအတၢ်ဒုးစံးဒုးကတိၤယၤစ့ၢ်ကီးန့ၣ်တက့ၢ်. ပပၢ်ကစၢ်ယွၤဧၢ, တၢ်အဆိကတၢၢ် ပသးအိၣ်ဃ့ထီၣ်တၢ်လၢ ပသရၣ်ဒိၣ်ဒီးဟံၣ်ဖိဃီဖိအဂီၢ်န့ၣ်လီၤ. ပသရၣ်ဒိၣ်မ့ၢ်ပှၤလုၢ်ဒိၣ်ပှ့ၤဒိၣ် လၢတၢ်လီၢ်ဖဲအံၤ, လၢမိၢ်တၢ်သး, မိၢ်ခရံာ်တၢ်အိၣ်ဖှိၣ် ပှၤကွၢ်သိတဂၤ, ဒီးနကူၣ်ဖးတ့ၢ်လံအီၤ နဆှၢလံအီၤ လၢနံၣ်လၢအပူၤကွံာ် မၤတ့ၢ်လံအဂ့ၤကတၢၢ်, ဒီးနံၣ်လၢကဟဲခါဆူညါ ဒ်မၤတ့ၢ်လံအဂ့ၤကတၢၢ် ကမၤဒ်အဂ့ၤဒိၣ်ဂ့ၤန့ၢ်ဒိၣ်န့ၢ်အလီၢ်ကသ့ဒၣ်ဝဲန့ၣ် ဆိၣ်ဂ့ၤသးကညီၤဒီး ပျဲနသးမုၢ်စီဆှံကတိၤတၢ်ဒီး တဘိယူၢ်ဃီစ့ၢ်ကီးန့ၣ်တက့ၢ်. နဟ့ၣ်န့ၢ်သါလီၤ ဟံၣ်ဖိဃီဖိစ့ၢ်ကီးန့ၣ်လီၤ. သရၣ်မုၣ် နီၢ်ကစၢ်ဒၣ်ဝဲလၢတၢ်ဖံးသကိးမၤသကိးတၢ်လၢပသရၣ်ဒိၣ် ဒီးလိၣ်ဘၣ်စ့ၢ်ကီးကစၢ်အတၢ်အံးတၢ်ကွၢ် ကစၢ်တၢ်ပၢတၢ်ဆှၢစ့ၢ်ကီးန့ၣ်လီၤ. ကစၢ်ကဟ့ၣ်အီၤ နီၢ်ခိနီၢ်သးတၢ်ဂံၢ်တၢ်ဘါလၢလၢပှဲၤပှဲၤ, တနံၤဘၣ်တနံၤ မုၢ်နံၤမုၢ်သီလၢအလဲၤခီဖျိဝဲ, ကလဲၤခီဖျိဝဲပှဲၤဒီးနီၢ်ခိတၢ်ဂံၢ်တၢ်ဘါ တၢ်ဆူၣ်ချ့ အလၢပှဲၤကသ့ဒၣ်ဝဲအဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးန့ၣ်ဟ့ၣ်န့ၢ်သါစ့ၢ်ကီးဖိမုၣ်ဖိခွါခံဂၤလီၤ. ဖိခွါ 11 ဂၤ အဝဲဘၣ်အိၣ်ဘၣ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢအမ့ၢ်ဘၣ်အိၣ်တံၢ်ပံၤအသဃံၣ်, မ့ၢ်ကသံၣ်ဖီၣ်လၢအဆူၣ်လၢအဂီၢ်န့ၣ်လီၤ. အဃိန့ၣ်ကဆိၣ်ဂ့ၤဆိၣ်ဝါအီၤ ကသံၣ်ဖီၣ်သီဖီၣ်လၢအအိၣ်ဝဲ မ့မ့ၢ်တၢ်လၢအဆူၣ်လၢအဂီၢ်ဘၣ်ဆၣ်သနာ်က့ဒီး သုတကဲထီၣ်တၢ်ကီတၢ်ခဲလၢအပူၤတဂ့ၤ, မ့မ့ၢ်တခီ ကကဲထီၣ်ဒၣ်ဝဲတၢ်ဂံၢ်တၢ်ဘါ ဒီးတၢ်ဆူးတၢ်ဆါလၢအဘၣ်ကွၢ်ဆၢၣ်မဲာ်ဝဲ လၢကစၢ်အစိကမီၤကဘျုးက့ၤဘျါက့ၤဒၣ်ဝဲ လၢအဆိအချ့အဂီၢ်န့ၣ် မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးတၢ်လၢအဂီၢ်န့ၣ်လီၤ. လၢဟံၣ်ပူၤဃီပူၤပှၤလၢအဘၣ်ထွဲဘၣ်ဃးဒီး ဖံဖု ကိးကပၤဒဲးစ့ၢ်ကီး မ့ၢ်တအိၣ်တပူၤဃီဘၣ်ဆၣ်သနာ်က့ဒီး တဂၤဘၣ်တဂၤလၢအတၢ်အိၣ်တၢ်ဆိးလီၤ. ကစၢ်ဧၢ ဟ့ၣ်ဘၣ်ဖံဖုသ့ၣ်တဖၣ် နီၢ်ခိတၢ်ဂံၢ်တၢ်ဘါတၢ်ဆူၣ်ချ့ ဒ်အမ့ၢ်ပှၤအိၣ်လၢမုၢ်တူၢ်ပှၢ်တီၤဆၢကတီၢ် တၢ်လၢအလိၣ်အီၤအဒိကတမ့ၢ်ဒၣ်လၢ တၢ်အိၣ်ဆူၣ်အိၣ်ချ့န့ၣ်လီၤ. ပဃ့ထီၣ်ကိးထီၣ်တၢ်လၢအဝဲသ့ၣ်ဟံၣ်ဖိဃီဖိအဂီၢ် ပသ့ၣ်ညါလီၤ. တမ့ၢ်တၢ်လၢတၢ်ပှဲၤဘၣ်. နမ့ၢ်ကစၢ်တဂၤလၢအထံၣ်တၢ်ထံၣ် ကွၢ်တၢ်ဖျါလီၤ. တၢ်လၢအလိၣ်ဒီးပသရၣ်ဒီးဟံၣ်ဖိဃီဖိ ဒီးပှၤလၢအဘၣ်ထွဲဘၣ်ဃးဒီးဒီပုၢ်ဒီဝဲၢ်ဘူးတံၢ်ယၡိၣ်မ့ၣ် ကိးကပၤဒဲး တၢ်လၢအလိၣ်ဒီးနကမၤလၢမၤပှဲၤန့ၢ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပတၢ်သးစၢ်တၢ်ဖိသရၣ်စ့ၢ်ကီးန့ၣ်လီၤ. အဝဲအိၣ်စ့ၢ်ကီးဒီးဟံၣ်ဖိဃီဖိ ဒီးဒ်မၤတ့ၢ်လံဝဲ လၢသူၣ်စၢ်သးဘီၣ်တၢ်ဒိၣ်ထီၣ်လဲၢ်ထီၣ်အဂီၢ် အဝဲမ့ၢ်ပှၤတဂၤလၢဟ့ၣ်လီၤအသး ဒီးမၤတ့ၢ်လံဝဲအဂ့ၤကတၢၢ် ဒီးကမၤဒံးဝဲဆူညါဂ့ၤန့ၢ်ဒိၣ်န့ၢ်အလီၢ် ကသ့ဒၣ်ဝဲန့ၣ် ဟ့ၣ်ကူၣ်ဟ့ၣ်ဖးအီၤ ဆိၣ်ဂ့ၤဆိၣ်ဝါအီၤ ဒီးအဝဲသ့ၣ်ဟံၣ်ဖိဃီဖိ ပသ့ၣ်ညါဘၣ်လီၤ. သရၣ်မုၣ်ခဲအံၤ အဝဲအိၣ်စ့ၢ်ကီးဒီးလၢအတၢ်လဲၤတၢ်က့ၤလၢ တၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. နကဆိၣ်ဂ့ၤဆိၣ်ဝါအီၤ တၢ်လဲၤတၢ်က့ၤ တၢ်လၢတၢ်မူ လဲၤတၢ်က့ၤတၢ်ဖံးတၢ်မၤတၢ်အလီၢ်န့ၣ် တၢ်မူထီၣ်ဂဲၤထီၣ်ကအိၣ်ကသ့ဒၣ်ဝဲအဂီၢ်န့ၣ် ကယဲၢ်ပှၤလၢအလဲၤသကိးတၢ် ဖံးသကိးမၤသကိးတၢ်လၢတၢ်သးခု ဘီမုၢ်တၢ်သးခုကစီၣ်ကိးဒံကိးနီၢ်ဒဲး ကစၢ်ကဆိၣ်ဂ့ၤဆိၣ်ဝါအီၤ တဂၤဘၣ်တဂၤလၢအလီၢ်ကဲလဲၤဘၣ်ဂ့ၤဂ့ၤ ကဲက့ၤဘၣ်ဂ့ၤဂ့ၤလၢနတၢ်အံးတၢ်ကွၢ်နတၢ်ပၢတၢ်ဆှၢစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပိာ်မုၣ်ကရၢကရိစ့ၢ်ကီးန့ၣ်လီၤ. ပပိာ်မုၣ်ကရၢခိၣ် အဝဲမ့ၢ်စ့ၢ်ကီး ပှၤတဂၤလၢဟ့ၣ်လီၤတ့ၢ်လံအသး လၢအဂ့ၤကတၢၢ်လၢ ပိာ်မုၣ်ကရၢတၢ်ဒိၣ်ထီၣ်လဲၢ်ထီၣ်အဂီၢ် ဒီးခါဆူညါကစၢ်ကဟ့ၣ်အီၤနီၢ်ခိတၢ်ဂံၢ်တၢ်ဘါတၢ်စူၢ်က့ၤ ဒီးဒ်မၤတ့ၢ်လံအဂ့ၤကတၢၢ် ကမၤဒံးဝဲဆူညါအဂ့ၤကတၢၢ် ကသ့ကန့ၢ်ဒၣ်ဝဲအဂီၢ်န့ၣ် ဆိၣ်ဂ့ၤသးကညီၤဒီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ခါတၢ်ကရူၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ခါတၢ်ကရူၢ်သ့ၣ်တဖၣ် သရၣ်သရၣ်မုၣ်လၢအဟံးန့ၢ်ကျဲ ဖိဒံဖိသၣ်သ့ၣ်တဖၣ်ကိးဒံကိးနီၢ်ဒဲး အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤအသးလၢဖိသၣ် တၢ်ဒိၣ်ထီၣ်လဲၢ်ထီၣ်အဂီၢ် အဝဲသ့ၣ်မ့ၢ်ပှၤလၢဟ့ၣ်လီၤတ့ၢ်လံအသးဒီး ဒ်မၤတ့ၢ်လံဝဲအဂ့ၤကတၢၢ် ဒီးဆူညါကမၤဒံးဝဲအဂ့ၤကတၢၢ် ဒိၣ်န့ၢ်အါန့ၢ်အလီၢ်ကသ့ဒၣ်ဝဲအဂီၢ်န့ၣ် ဆိၣ်ဂ့ၤသးကညီၤဒီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသရၣ်ဒိၣ်အဝဲအိၣ်ဒီး အတၢ်သုးတၢ်ကဲၤလၢခီဖျိလၢ ပၢ်သ့ၣ်ကရူၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်ဝဲလီၤ. တနွံဘၣ်တနွံ ပၢ်သ့ၣ်တဖၣ် ဒိးန့ၢ်ဘၣ်ဒံးတၢ်ခွဲးတၢ်ယာ် ဟးရၢလၢမုၢ်လိၣ်ဘၣ်ဒံးအသးလၢဟံၣ်ဖိဃီဖိတဒူၣ်ဘၣ်တဒူၣ် ဟံၣ်တဖျၢၣ်ဘၣ်တဖျၢၣ်အဃိဒီး မ့ၢ်တၢ်သူၣ်ခုသးခုဒီးမ့ၢ်စ့ၢ်ကီး တၢ်ဘျုးတၢ်ဖှိၣ် ဒီးပှၤလၢ အတူၢ်လိာ် ပၢ်တၢ်ဘူၣ်တၢ်ဘါသ့ၣ်တဖၣ်ကိးဒံကိးနီၢ်ဒဲး ပဆၢဂ့ၤဆၢဝါဘၣ်အီၤ, မ့ၢ်စ့ၢ်ကီးပှၤသ့ၣ်တဖၣ်လၢအပာ်ဖျါထီၣ်မ့ၢ်မုၢ်နၤဆၢ ကိးဒံကိးနီၢ်ဒဲးအဃိဒီး ပစံးဘျုးဘၣ်အီၤ အဒိၣ်အါစ့ၢ်ကီးန့ၣ်လီၤ. ပပၢ်သးဘိစီဆှံယွၤဧၢ, ခဲကနံၣ်အံၤ ပသးအိၣ်ဃ့ထီၣ်တၢ်လၢဘၣ်ဃးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆၢကတီၢ်မုၢ်မဆါတနံၤအံၤ ပစၢ်ဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမး, တနီၤအိၣ်လၢဟံၣ်လၢဃီ, တနီၤအိၣ်လၢတၢ်ဆါဟံၣ်တၢ်ဆါဒၢ, ဒီး ကဲထီၣ်စ့ၢ်ကီးတၢ်ကီတၢ်ခဲလၢဟံၣ်ဒူၣ်ဃီထၢအဂီၢ်စ့ၢ်ကီးန့ၣ်လီၤ. အဃိပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတဂၤလၢ်လၢ်, တၢ်ဆါတမံၤလၢ်လၢ် ဒ်ထံၣ်န့ၢ်ဘၣ်ကသံၣ်ဖီၣ်သီဖီၣ် လၢအဘၣ်လိာ်ဖိးဒ့ဒၣ်ဝဲတၢ်ဆူးတၢ်ဆါ ဒီးကဘျိၣ်က့ၤဘျါက့ၤဒၣ်ဝဲလၢအဆိအကဲ ဒီးဟံၣ်ဖိဃီဖိ ကပှဲၤဒီးတၢ်သူၣ်ခုသးခု, ကဟဲက့ၤအိၣ်ဘၣ်ဒၣ်ဝဲလၢဟံၣ်လၢဃီ, ပှဲၤဒီးတၢ်သူၣ်ခုသးခုကသ့ဒၣ်ဝဲအဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသးအိၣ်ဃ့စ့ၢ်ကီးတၢ်လၢ ပထံပကီၢ်တဘ့ၣ်န့ၣ် ကယဲၢ်မ့ၢ် ထံဖိကီၢ်ဖိလၢ ဘၣ်သုးလီၢ်သုးကျဲသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ဧၢ, ထံဖိကီၢ်ဖိသ့ၣ်တဖၣ် ခီဖျိလၢထံကီၢ်တၢ်တမုာ်တခုၣ်အဃိဒီး ခဲကနံၣ်အဝဲသ့ၣ်ဘၣ်သုးလီၢ်သုးကျဲ တနီၤနီၤဒုးဒၣ်လဲာ်အဟံၣ်ဃီအဒူသဝီန့ၣ် ဟးဂူာ်ဟးဂီၤဝဲ က့ၤဟံၣ်တတံၤအိၣ်ဝဲဒၣ်အါမးန့ၣ်စ့ၢ်ကီးန့ၣ်လီၤ. အဃိဖဲအိၣ်တၢ်လီၢ်တပူၤလၢ်လၢ် ကစၢ်ဧၢ, ဆိၣ်ဂ့ၤဆိၣ်ဝါအီၤ ဒီးကမ့ၢ်ဒၣ်ဝဲပှၤသ့ၣ်တဖၣ်လၢထံၣ်န့ၢ်တံၤသကိးလၢအအံးထွဲကွၢ်ထွဲ တိစၢၤမၤစၢၤအီၤ, ဒီးတနံၤဘၣ်တနံၤကအီၣ်ဘၣ်အီဘၣ် ကူကူလၢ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 ပှဲၤပှဲၤကသ့ဒၣ်ဝဲအဂီၢ်န့ၣ် မ့ၢ်စ့ၢ်ကီးပတၢ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီး ပှၤလၢအဘၣ်ကွၢ်ဆၢၣ်မဲာ်တၢ်သုးလီၢ်သုးကျဲသ့ၣ်တဖၣ် လၢပကီၢ်ပယီၤအပူၤ ကလုာ်ဒူၣ် ပသ့ၣ်ညါလၢကမ့ၢ်ဒၣ်ကလုာ်ဒူၣ်ကိးကလုာ်ဒဲး တဒူၣ်ဘၣ်တဒူၣ်လၢအတၢ်အိၣ်တၢ်ဆိးလီၢ် ပသ့ၣ်ညါလၢဘၣ်ကွၢ်ဆၢၣ်မဲာ်တၢ်သုးလီၢ်သုးကျဲအိၣ်ဝဲဒၣ် လၢကီၢ်ပယီၤဒီတဘ့ၣ်ညါအပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပသးအိၣ်ဃ့စ့ၢ်ကီးတၢ်လၢပထံပကီၢ်တဘ့ၣ်ညါအံၤအဂီၢ်စ့ၢ်ကီးန့ၣ်လီၤ. ပပၢ်သးဘိယွၤဧၢ, သူၣ်ကညီၤသးကညီၤဘၣ်ပကီၢ်ပယီၤ ထံဖိကီၢ်ဖိ, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်နါ တၢ်တတဲတနါသ့ၣ်တဖၣ်အါမးလီၤ. ပလိၣ်ဘၣ်ပထံပကီၢ်တဘ့ၣ်ညါအံၤ ခရံာ်ကပၢက့ၤဒၣ်ဝဲတၢ်အဂီၢ်န့ၣ် ပှၤလၢအမၤစၢၤပှၤသ့မ့ၢ်ဒၣ် ယွၤပကစၢ်လၢပဘူၣ်ထီၣ်ဘါထီၣ်အီၤတဂၤန့ၣ်လီၤ. နမ့ၢ်တမၤစၢၤဘၣ်ပှၤန့ၣ် ပဝဲသ့ၣ်တဖၣ်ပမၤတသ့ဘၣ်. သ့တၢ်ထဲလၢပဘၣ်ဃ့တၢ်လၢနၤ, ဒီးပှၤလၢအမၤစၢၤတၢ်န့ၣ် ကဘၣ်မ့ၢ်စ့ၢ်ကီး ယွၤပကစၢ်လၢသူၣ်ကညီၤတၢ်သ့ဒီး သးကညီၤတၢ်သ့ဒီးမၤစၢၤတၢ်သ့တဂၤအအိၣ်စ့ၢ်ကီးန့ၣ်လီၤ. အဃိ ပလိၣ်ဘၣ်စ့ၢ်ကီး ကစၢ်တၢ်သုးတၢ်ကျဲၤသပှၢ်ပှၢ်လၢ ပထံပကီၢ်တဘ့ၣ်ညါ ပကထံဖိကီၢ်ဖိသ့ၣ်တဖၣ်ကအိၣ်မုာ်အိၣ်ခုၣ်ဒၣ်ဝဲအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်တၢ်ဟံးစုနဲၣ်ကျဲပှၤ အတၢ်တိစၢၤမၤစၢၤစ့ၢ်ကီးပှၤန့ၣ်လီၤ. ဒ်န့ၣ်အသိးပသးအိၣ်ဃ့စ့ၢ်ကီးတၢ်လၢပကီၢ်တီအူတဘ့ၣ်အဂီၢ်န့ၣ်လီၤ. ပကီၢ်တီအူတဘ့ၣ် ကစၢ်ဧၢ နဆိၣ်ဂ့ၤဆိၣ်ဝါတ့ၢ်လံအီၤ အဃိမုၢ်နံၤမုၢ်သီလၢကဟဲခါဆူညါ နကဆိၣ်ဂ့ၤဆိၣ်ဝါအီၤ ဒ်မုၢ်နံၤမုၢ်သီလၢ လဲၤပူၤကွံာ်ဝဲ လဲၤခီဖျိဘၣ်ဂ့ၤဂ့ၤဘၣ်ဘၣ် လၢနတၢ်အံးတၢ်ကွၢ်အဃိလီၤ. မုၢ်နံၤမုၢ်သီလၢကဟဲခါဆူညါ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲဒိၣ်ဒိၣ်မုၢ်မုၢ် သုတကွၢ်ဆၢၣ်မဲာ်ဘၣ်တဂ့ၤအဂီၢ်န့ၣ် ပလိၣ်ဘၣ်စ့ၢ်ကီး ကစၢ်တၢ်အံးတၢ်ကွၢ် ကစၢ်တၢ်ပၢတၢ်ဆှၢ ကစၢ်တၢ်ကဟုကယာ်ဘၣ် ပကီၢ်တီအူဖိလံၤသ့ၣ်တဖၣ် ဟံၣ်ဒူၣ်ဃီထၢကိးဒူၣ်ဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးပပၢ်သးဘိစီဆှံယွၤဧၢ, ဖးဒီးဆၢကတီၢ်နၣ်ရံၣ်ခဲအံၤန့ၣ် ပဃ့ထီၣ်ကိးထီၣ်တၢ်နီၤ တၢ်လၢအလိၣ်ဒီးပဝဲသ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. နမ့ၢ်ကစၢ်တဂၤလၢထံၣ်တၢ်ဒုၣ်ကွၢ်တၢ်ဖျး, ဒီးမုၢ်ဟါဒီးဆၢကတီၢ်နၣ်ရံၣ် ကမျၢၢ်သ့ၣ်တဖၣ် လၢဟဲဘူၣ်ထီၣ်သကိးဘါသကိးတၢ်လၢနတၢ်လုၢ်ဟံၣ်ပူၤကိးဒံကိးနီၢ်ဒဲး, ကစၢ်ဧၢ တၢ်ဆိၣ်ဂ့ၤတမံၤဃီ မ်ကလီၤဒၣ်ဝဲလၢပဝဲကိးဒံကိးနီၢ်ဒဲးအလိၤ ကသ့ဒၣ်ဝဲအဂီၢ်န့ၣ် ဆိၣ်ဂ့ၤသးကညီၤပှၤဒီး မၤစၢၤဘၣ်ပှၤန့ၣ်တက့ၢ်. ပတၢ်ဃ့ထီၣ်ကိးထီၣ်နၤ သ့ၣ်တဖၣ်ကလိၣ်ဝဲဒၣ်အါမးနီၤ, ပယိၤထီၣ်ကိးထီၣ်ဝဲတလ့ၣ်ဆ့တဘၣ်. တၢ်လၢအအိၣ်လီၤတဲာ် နမ့ၢ်ကစၢ်တဂၤလၢထံၣ်တၢ်ဒုၣ်ကွၢ်တၢ်ဖျးသ့ၣ်ညါတၢ်ခဲလၢာ်လီၤ. ပမ့ၢ်တယိၤထီၣ်ကိးထီၣ်ဘၣ်ဆၣ်သနာ်က့ဒီး နကမၤလၢမၤပှဲၤန့ၢ်ဘၣ်ပှၤ တဂၤဘၣ်တဂၤ, ပကဒိးန့ၢ်ဒၣ်ဝဲတၢ်သူၣ်ခုသးခု တၢ်သူၣ်မံသးမုာ် အလၢပှဲၤလၢပပူၤတဂၤဘၣ်တဂၤ ကသ့ဒၣ်ဝဲန့ၣ် ဆိၣ်ဂ့ၤသးကညီၤပှၤဒီးမၤစၢၤဘၣ်ပှၤန့ၣ်တက့ၢ်. ပဃ့ထီၣ်တၢ်လၢနၤလီၤ. ပလၢပှဲၤထဲတၢ်ဂံၢ်စၢ်ဘါစၢ်လီၤ. ပျၢ်ကွံာ်ပတၢ်ဂံၢ်စၢ်ဘါစၢ်ဒီးတူၢ်လိာ်ဒိကနၣ်ပတၢ်ထုကဖၣ်, မၤလၢပှဲၤန့ၢ်ပဝဲတဂၤဘၣ်တဂၤတၢ်လိၣ်, ထဲလၢနဖိခွါယ့ၣ်ၡူးခရံာ်သးဘိမံၤအဃိ, ပဃ့ထီၣ်တၢ်လၢနၤဒီးပစံးဘျုးက့ၤနၤလီၤ. တၢ်ဒိၣ်တၢ်ထီကတၢၢ် ပပၢ်သးဘိစီဆှံ ယွၤအိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပတံၤဒိၣ်နီၢ်မးလၢဆှၢပှၤ ဘိၣ်ဘံပှၤလၢတၢ်ထုကဖၣ်အဃိန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ် တၢ်ဒ့တၢ်အူလၢဖိပျံၤယူၢ်ကလံၤလံၤဖိသ့ၣ်တဖၣ်အအိၣ်န့ၣ်လီၤ. ဒီးအဆိန့ၣ် ပှၤလၢကလုၢ်ထီၣ်န့ၢ်ပှၤ ပတိၢ်မၤဘူၣ်န့ၣ် ကမ့ၢ်ဝဲဒၣ်ပသရၣ်မုၣ်ဖီကဘိၣ်န့ၣ်လီၤ. ပကလုၢ်ထီၣ်ဆိပတိၢ်မၤဘူၣ်. ယွၤပကစၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, နအဲၣ်ပှၤနဆိၣ်ဂ့ၤပှၤ, နဟ့ၣ်ပှၤတၢ်အါမးလၢပသးသမူအတၢ်လဲၤတၢ်က့ၤအတၢ်ဖံးတၢ်မၤအဂီၢ်စ့ၢ်ကီးန့ၣ်လီၤ. ဒီးလၢနဟ့ၣ်ပှၤကျါန့ၣ်စ့ၢ်ကီးပှၤကျိၣ်စ့သ့ၣ်တဖၣ် လၢပကသူအီၤလၢပတၢ်လဲၤခါဆူညါအဂီၢ်စ့ၢ်ကီးန့ၣ်လီၤ. ပတီၢ်ဒီးနၣ်ရံၣ်ခဲအံၤစ့ၢ်ကီး လၢပတၢ်ဟဲဘူၣ်ထီၣ်ဘါထီၣ်နၤအပူၤ, ပတဟဲကလီဘၣ်, ပဟဲစိာ်စ့ၢ်ကီးဒီး ပတိၢ်မၤဘူၣ်လၢအမ့ၢ်ကျိၣ်စ့သ့ၣ်တဖၣ်အံၤတဆံးတက့ၢ်န့ၣ်လီၤ. ကစၢ်သးဘိယွၤဧၢ, ကဟဲလၢကျဲအဘိလီၤ, သ့ဝဲဒီးမၤကဆှီဘၣ်က့ၤအီၤ, သူဘၣ်က့ၤအီၤလၢ ခရံာ်ဘီမုၢ်အတၢ်ဒိၣ်ထီၣ်လဲၤထီၣ်ခါဆူညါ အဒိၣ်ကတၢၢ်တၢ်လီၢ်လၢပလဲၤတတုၤဒၣ်လဲာ်, တိၢ်မၤဘူၣ်ဖိကကဲထီၣ်က့ၤခၢၣ်စးအဂ့ၤကတၢၢ်လၢ ပဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒီးယွၤပှၤ ပှၤစီဆှံကိးဒံနီၢ်ဂၤဒဲး လၢအိၣ်ဒီးသးတၢ်ဟ့ၣ်လၢမုၢ်ဟါဒီကတီၢ်နၣ်ရံၣ်ခဲအံၤ, ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤတၢ်ဟ့ၣ် ဆိၣ်ဂ့ၤက့ၤပဝဲသ့ၣ်တဖၣ်ကိးဒံနီၢ်ဂၤဒဲး, လၢခရံာ်မံၤအဃိပဃ့နၤဒီးပလုၢ်ထီၣ်ဆိပတိၢ်မၤဘူၣ်အံၤဆူနအိၣ်လီၤပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပယူၤကလံၤလံၤဖိသ့ၣ်တဖၣ်ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤမ့ၢ်ဂ့ၤ, ဒ်တၢ်အူတၢ်အီၣ်အဃိမ့ၢ်ဂ့ၤ, ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီးပခိၣ်ပနၢ်သ့ၣ်တဖၣ်လၢ ဟ့ၣ်လီၤသးလၢမ့ၢ်သ့ၣ်အဂီၢ် ဒီးထူၣ်စုနဲၣ်ကျဲမ့ၢ်သ့ၣ်အဃိန့ၣ်လီၤ. ဒီးခဲအံၤန့ၣ် ပှၤလၢအကရူၢ်န့ၢ်ပှၤ လံာ်စီဆှံအဆၢဖိသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဖဲပယူၤကလံၤလံၤဖိသ့ၣ်တဖၣ်န့ၣ်လီၤ. လၢတလဲၤဝဲလၢအတီတီလိာ်ကွဲ ဟးကူၣ်ထီၣ်ဖးလိာ်တၢ်အပူၤ တီတဆၢထဲဝဲလၢအမၤတၢ်ကျဲ တီတဆံးနီၤဘၣ်လၢဝဲဒၣ်အလီၤဆံးနီၤဘၣ်န့ၣ် ဘၣ်ဆၢဝဲလီၤ. တၢ်စံးထီၣ်ပတြၢၤ ယူၤ 3 ဆၢဖိ 1. စံးထီၣ်ပတြၢၤ ဆၢဒိၣ် 118 ဆၢဖိ 1 တုၤလၢ 2, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤလီၤ. အဲၣ်ယွၤနကစၢ်လၢနသူၣ်ကံၢ်သးလဲ ဒီးနသးလၢဖျၢၣ်ညါ ဒီးနတၢ်ကူၣ်တၢ်ဆးအတလၢတက့ၢ်. မးသဲအဆၢဒိၣ် 22 အဆၢဖိ 37. ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, ဒီးသုကန့ၢ်ဘၣ်လီၤ. အဒိဒီးကလူးတၢ်တက့ၢ်, ဒီးတၢ်ကအိးထီၣ်န့ၢ်သုဂီၢ်လီၤ. မးသဲအဆၢဒိၣ် 7 အဆၢဖိ 7. 1 ကရံၣ်သူး အဆၢဒိၣ် 13 အဆၢဖိ 13, ဒီးခဲကနံၣ်အံၤ တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်အတၢ်လီၤ. ဒီးတၢ်အဒိၣ်ကတၢၢ်လၢကျါန့ၣ်မ့ၢ်တၢ်အဲၣ်တၢ်ကွံလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါသ့ၣ်တဖၣ် လၢမၤလၤကပီၤကစၢ်သးဘိယွၤ ခီဖျိလၢမ့ၢ်သ့ၣ်ရူးဝဲဒၣ်လံာ်စီဆှံဆၢဖိသ့ၣ်တဖၣ်အဃိန့ၣ်လီၤ. အခဲအံၤန့ၣ် ပကဖးဒိကနၣ်လံာ်စီဆှံခံဆၢ ဒ်ပသရၣ်ဒိၣ်အဝဲဃုထၢတ့ၢ်လံဝဲအသိးလီၤ. ဖျါဖဲဝံယၡါယၤ အဆၢဒိၣ် 29 အဆၢဖိ 6, ဝံယၡါယၤ အဆၢဒိၣ် 29 အဆၢဖိ 6, လၢတၢ်သုးမုၢ်ဂီၢ်မုၢ်အယွၤအမဲာ်ညါန့ၣ် တၢ်ကအိၣ်သကိးဝဲလၢလီသီၣ်, ဒီးဟီၣ်ခိၣ်ဟူးဝး, ဒီးတၢ်အသီၣ်ဖးဒိၣ်, ဒီးကလံၤမုၢ်, ဒီးကလံၤမုၢ်တွၤ, ဒီးမ့ၣ်လၣ်လၢအအီၣ်တၢ်လီၤ. ခံဆၢတဆၢန့ၣ် ဖဲတၢ်လီၣ်ဖျါ အဆၢဒိၣ် 4 အဆၢဖိ 11, လံာ်တၢ်လီၣ်ဖျါ အဆၢဒိၣ် 4 အဆၢဖိ 11, ယွၤပကစၢ်ဧၢ, နဂ့ၤဒိးန့ၢ်တၢ်လၤကပီၤ, ဒီးတၢ်ယူးတၢ်ယီၣ်, ဒီးတၢ်စိတၢ်ကမီၤလီၤ. အဂ့ၢ်ဒ်အံၤ, နတ့လီၤတၢ်ခဲလၢာ်, ဒီးမ့ၢ်နသးအိၣ်ဒီးကဲထီၣ်ဝဲ, ဒီးဘၣ်တၢ်တ့လီၤအီၤလီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. အါထီၣ်ဆၢကတီၢ်နၣ်ရံၣ်အံၤ, သးအိၣ်ဆၢဂ့ၤဆၢဝါလိာ်သကိးပသး, ဒ်ပကစၢ်ခရံာ်အိၣ်မူဒံးအခါ တၢ်ကတိၤလၢအစူးကါဝဲဒၣ်, ဖဲအိၣ်ဒီးအပျဲၢ်တဘျီဂ့ၤတဘျီန့ၣ် ပကဒုးသ့ၣ်နီၣ်ထီၣ်လိာ်သကိးပသး, မ်ခရံာ်တၢ်ဃူတၢ်ဖိးပၢ ကစၢ်အဖိမုၣ်ဖိခွါကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤန့ၣ် ပအဲၣ်ဒိးမၤလိသကိးဝဲဒၣ်ကစၢ်အကလုၢ်ကထါ လီၤလီၤဆီဆီ လၢပဝဲသ့ၣ်တဖၣ် ပကဟံးန့ၢ်သကိးတၢ်မၤလိဒ်လံာ်စီဆှံနဲၣ်ပှၤအသိး, လၢမ့ၢ်ယွၤအတၢ်တိာ်လၢဟီၣ်ခိၣ်ဟူးအံၤဒ်လဲၣ်, ပကမၤလိသကိးအီၤ, အဂ့ၢ်ဒ်လဲၣ်, ပဆိကမိၣ်လၢပဝဲသ့ၣ်တဖၣ် ပဘၣ် ပကနၣ်လီၤထဲ နိုင်ငံရေး, ပကနၣ်လီၤထဲ သတင်းထက် ပကကနၣ်ကစၢ်ယွၤအကတိၤတၢ်လၢဟီၣ်ခိၣ်ဟူးအံၤဒ်လဲၣ်စ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်ကွၢ်လံာ်စီဆှံဆၢမူကၢၢ်လၢပဝဲသ့ၣ်တဖၣ် ပကဟံးန့ၢ်သကိးတၢ်မၤလိဒ်မ့ၢ်ဝဲဒၣ် ယၡါယၤအဆၢဒိၣ် 29 29 အဆၢဖိ 6 န့ၣ် တနံၤအံၤပထံၣ်ဝဲဒၣ် တၢ်လၢလံာ်စီဆှံအိၣ်ကွဲးပာ်အသးလီၤတံၢ်လီၤဆဲးန့ၣ် ဖဲပထံၣ်ဘၣ်ဒၣ်တၢ်မနုၤလဲၣ်. တဲဝဲဒၣ်ဒ်အံၤ, လၢတၢ်သုးမုၢ်ဂီၢ်မုၢ်အယွၤအမဲာ်ညါန့ၣ် တၢ်ကအိၣ်သကိးဝဲ, အခီပညီန့ၣ်လၢကစၢ်ယွၤအ control အဖီလာ်န့ၣ် တၢ်မနုၤပာ်လဲၣ်, လီသီၣ်ပာ်, ဟီၣ်ခိၣ်ဟူးဝးပာ်ဝဲဒၣ်, ဒီးတၢ်အသီၣ်ဖးဒိၣ်အတခါတဟဲဒံးဘၣ်. လီသီၣ်ဒ်ပနၢ်ဟူပူၤလံ, ဒီးဟီၣ်ခိၣ်ဟူးဝးစ့ၢ်ကီး လီၤလီၤလးလး ပစိာ်ပူၤဘၣ်အီၤဒံး. အဃိန့ၣ် သးသံကွၢ်စးကွၢ်သိ အခဲအံၤ ဟီၣ်ခိၣ်မ့ၢ်ဟူးသုကဆ့ၣ်နီၤကနၣ်ကစၢ်လၢသုဂဲၤဆၢထၢၣ်ဃ့ၢ်လဲၣ်. ကွၢ်လိက့ၤပှၤ Muslim ဖိ မ့ၢ်သံကသံမစၢ်, သုမ့ၢ်သံ ပှၤကညီကသံလီၤတဘျီလီၤတမ့ၢ်, သုကသံခံဘျီဧါ. ယဲဒ်ယဆိကမိၣ်ဟီၣ်ခိၣ်မ့ၢ်ဟူးယကိၢ်လီၤဖဲလီၤ, ယမ့ၢ်သံအီၤအံၤ နကွၢ်လီၤလးတဂၤဟ့ၣ် Bible study ယဲန့ၣ် ဟီၣ်ခိၣ်ကဘျီတၢၣ်တီၢ်သံ, နကနၣ်တမုာ်ဧါ. သုဂဲၤဆၢထၢၣ်ဃ့ၢ် မၤသ့ၣ်မံလီၤတကူၣ်ဒီးသုတၢ်ကမၤလဲၣ်. အဃိန့ၣ် အိၣ်ဒၣ်ပဝဲသ့ၣ်တဖၣ် ပမၤဂၢၢ်မၤကျၢၤက့ၤ တၢ်စူၢ်တၢ်နာ် လၢပဘၣ်ပာ်သူၣ်ပာ်သးလီၤ. အဃိန့ၣ် တနံၤအံၤတၢ်အိၣ်လၢကစၢ်ယွၤအပူၤထဲ လုံခြုံမှု တအိၣ်နီတခါဘၣ်. အဃိန့ၣ် တဲဒၣ် အက့တဟဲဒံးဘၣ် တၢ်အသီၣ်ဖးဒိၣ်တဟဲဒံးဘၣ်. ယဆိကမိၣ်ကသီၣ်ဝဲဒၣ် အဒိခံက့ၤဒ်သိး galaxy ဒ်သိးခီမ့ၢ်ဒၣ် ဂြိၣ်သ့ၣ်တဖၣ် မ့ၢ်ဘၣ်တဲာ်လီၤ ကသီၣ်ပသဲဒၣ်ဖးဒိၣ် ယထံၣ်န့ၣ်န့ၣ် မ့ၢ်ဝဲသ့ၣ်တဖၣ် ပတၢ်လဲၤစံၣ်ယၤဒီးဖဲလဲၣ်. နလဲၤစံၣ်လၢအမဲရကၤ drone မ့ၢ်ဟဲအီၤန့ၣ် စံၣ်နုာ်လၢတၢ်ပူၤဒီး ဟီၣ်ခိၣ်မ့ၢ်ဟူးအီၤန့ၣ် ဃ့ၢ်ထီၣ်လၢဟံၣ်ချၢဒီး နဘၣ်အိၣ်လၢတၢ်ပူၤဘျီဘျီ, နဘၣ်အိၣ်လၢတၢ်ချၢဘျီဘျီ ထံမ့ၢ်ဒိၣ်အီၤ ပကဘၣ်မၤဒ်လဲၣ်. အဃိန့ၣ် တဲဒၣ်လဲၣ် ဒီးကလံၤမုၢ်တဝၢ် အခါဒ် ပနၢ်ဟူအီၤတဘျီတဘျီ, ဒီးမ့ၢ်လးလၢအအီၣ်တၢ်, မ့ၢ်လး မ့ၣ်အူဒီးမးတမ့ၢ် မ့ၢ်လး, မ့ၢ်လး ဆိုတာ အခီပညီပျ့ၤဘၣ်နၤ, ဒီးနသံလီၤ. တၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢကစၢ်ယွၤအမဲာ်ညါန့ၣ်လီၤ. ဘၣ်ဆၣ်တၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢကစၢ်ယွၤအမဲာ်ညါလီၤ. ဘၣ်ဆၣ်ပမ့ၢ်ကွၢ်က့ၤလၢလံာ်စီဆှံပူၤန့ၣ် မ့ၢ်ဖဲလံာ်တၢ်လီၣ်ဖျါအဆၢဖးဒိၣ် 4 အဆၢဖိ 11 န့ၣ် ဖဲအံၤသိၣ်လိက့ၤကဒီးပဝဲသ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ကစၢ်ယွၤပၢအီၤ, ကစၢ်ယွၤရဲၣ်ကျဲၤအီၤခဲလၢာ်လီၤ. အဃိန့ၣ် တနံၤညါအံၤ တကမၣ်ဘၣ်, တတဲဘၣ်, တဘၣ်ဒိဘၣ်ထံးဘၣ်န့ၣ်မ့ၢ်လၢ ကစၢ်ယွၤတ့လီၤအီၤ, ဒီးကစၢ်ယွၤပၢအီၤအဃိန့ၣ်လီၤ. မ့မ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒ်တဲဝဲဒၣ် ဟီၣ်ခိၣ်အံၤန့ၣ် ဖှူဝဲဒၣ်သ့လၢကျဲအါဘိအကျါန့ၣ် တဲဝဲဒၣ် လၢဟီၣ်ခိၣ်အလၣ်န့ၣ် မ့ၢ်ဝဲဒၣ်လၢၢ်ဖးဒိၣ်သ့ၣ်တဖၣ် အဝဲသ့ၣ်ဆီလီၤသးကတရံးတရံးဘျီန့ၣ် အဝဲသ့ၣ်တဖၣ်တဲာ်ဒီးအသး, ဒီးစီၤဒၣ်ဝဲပထံပကီၢ်န့ၣ် ဒီးစီၤစကဲ ဒီးဝဲပကိးတၢ်ပာ်စ့ၢ်ကီး အိၣ်ဝဲဒၣ်လၢ ပျဲၢ်ယွ့ၣ်ကၠီ ဒီးတဲဟီၣ်ခိၣ်ဟူးတခါအံၤန့ၣ် ဘၣ်ဒၣ်မလဲၣ် ဟီၣ်ခိၣ်ပျဲၢ်ယွ့ၣ်သး ဒီးသုးသးအဃိန့ၣ် အခဲအံၤပမ့ၢ်ကွၢ်လၢဟီၣ်ခိၣ်ခူအကျါန့ၣ် အခဲ 2025 ဒီးစီၤတၢ်ဘၣ်ဝဲဒၣ် လၢပဝဲစကဲ မါတလ့ နေပြည်တော် ကျောက်ဆည် သ့ၣ်တဖၣ် အဆူၣ်ကတၢၢ်လီၤ. ဒီးယဲအံၤကရၢလၢတၢ်ကစီၣ်ပူၤခါန့ၣ် ယဆိကမိၣ်တထံၣ်ဘၣ် အီၤကမ့ၢ်ဒၣ် Sky Villa တဖျၢၣ်လီၤ တမ့ၢ်ဘၣ်. လဲၤနုာ်ကွၢ်မါတလ့ဒီတဝ့ၢ်လီၤ. နဘၣ်မၤစၢၤဒ်လဲၣ် တၢ်မၤစၢၤတဘၣ်ဘၣ်. အဂ့ၢ်ဒ်လဲၣ် တၢ်သ့ၣ်တဖၣ်န့ၣ် အခိၣ်လီၤစဲးသး အပျၢ်ခံကထြၢန့ၣ် ဘံၣ်ပျါ အအံၤနသးကလဲၤမၤဒ်လဲၣ်. အဃိန့ၣ် အအံၤမ့ၢ်တၢ်တခါလၢလီၤပျံၤလီၤဖုးဒိၣ်မးလီၤ. ဒီးခံခါတခါန့ၣ် တဲဒၣ်လၢမလဲၣ် လၢမ့ၢ်ဒၣ်ထံကမါ အခီပညီယံာ်ဆဲးယံာ်ကၤတၢ်သ့ၣ်တဖၣ်အံၤ ပှၤမၤပှဲၤထံဟီၣ်ခိၣ်ဃၢဃိဘၣ်မလဲၣ် Valentine အဃိသတးဟီၣ်ခိၣ်ဟူးလီၤ. သၢခါတခါဒ်မ့ၢ်လၢကစၢၢ်မ့ၣ်အူသ့ၣ်တဖၣ်ပိာ်ဖး ဒီးဟီၣ်ခိၣ်ဟူးဝဲဒၣ်သ့န့ၣ်လီၤ. ဘၣ်ဆၣ်ပမ့ၢ်ကွၢ်လၢ ဒၣ်ဒၣ်ယံၤ လၢမိၢ်ပၢ်ဖံဖုတၢ်သ့ၣ်နီၣ်တဲဒၣ်ပှၤတဂၤယီၢ်ဃာ်ဟီၣ်ခိၣ်အပျိၢ်ဘှံးလီၤဒၣ်မလဲၣ် ပဝဲန့ၣ် လံာ်စီဆှံအံၤန့ၣ် ပတကနၣ်ဘၣ်. ဘၣ်ဆၣ်တုၤက့ၤတုၤတဘၣ်သုတဲလၢသုရ့ယၤတၢ်မၤယအိၣ်မူထွဲဒံး လံာ်စီဆှံတၢ်အံၤယတမူထွဲတ့ၢ်န့ၣ် ဟီၣ်ခိၣ်ဟူးခါဘၣ်ဖဲပဖိသၣ်တဂၤ ပကၠီတၢ်ဖံဖိသၣ်တဂၤ ဒ့သးပယဲယအိၣ်ဖဲယဒ့တၢ် ယဒ့န့ၢ်အီၤ base ဒ့ဒ့လီၤတၢ်ဟူးဒီး ဟ့ ဟီၣ်ခိၣ်ဟူး praise the Lord ဟီၣ်ခိၣ်ဟူး praise the Lord တၢ်ခါနမၤ praise the Lord ဘျီဂၤ ကစၢ်ယွၤသဘီကမၤဆူၣ်ထီၣ်ပသ့ဒၣ်လီၤ ဟူးပသ့ကၠိဘၣ်ယၤခိၣ်ခါဟူးသ့ဒ်လီၤ ယမၤ ကစၢ်ယွၤယအိၣ်ဒံးယအိၣ်ဒံးမးဂၤ ဖဲန့ၣ်မးကိညၢ်လီၤတစဲး အဃိန့ၣ် လံာ်စီဆှံန့ၣ်တသီၣ်သီၣ်လၢကစၢ်ယွၤယအိၣ်ဒံးယအိၣ်ဒံးစ့ၢ်ဒီး အအံၤမ့ၢ်ဝဲဒၣ်တၢ်တခါလၢပနာ်အီၤတုၤလၢခဲအံၤလၢတၢ်မလဲၣ် လၢပှၤယီၤဟီၣ်ခိၣ်တဂၤန့ၣ် အပျိၢ်ဘှံးအဃိသတးဝဲဒၣ်ဆီတလဲလၢဘဲၣ်လၢ်လၢ်အညါလၢ ဘၣ်ဆၣ်တနံၤအံၤန့ၣ် တၢ်သ့ၣ်တဖၣ်န့ၣ် ခဲလၢာ်ပတမၤလိနီတခါ ပကမၤလိဝဲဒၣ် ဒ်ကစၢ်ယွၤအကလုၢ်ကထါနဲၣ်ပှၤအသိး လၢတဟါညါအံၤ ပကဟံးန့ၢ်သကိးကစၢ်အကလုၢ်ကထါန့ၣ်လီၤ. တုၤဒၣ်ဟီၣ်ခိၣ်ဟူးန့ၣ် တၢ်ဂ့ၢ်အိၣ်လွံၢ်မံၤလၢလံာ်စီဆှံပူၤပာ်ဖျါဝဲဒၣ်န့ၣ် တၢ်ဂ့ၢ်တၢတမံၤန့ၣ် မ့ၢ်ဒၣ် ဟီၣ်ခိၣ်ဟူး ဟီၣ်ခိၣ်ဟူးအိၣ်ဝဲဒၣ်နွံခါန့ၣ် လၢထံၣ်လၢသီထံၣ်လၢခရံာ်ကဟဲန့ၣ် ဟီၣ်ခိၣ်ဟူးကဝဲဒၣ် 7000 န့ၣ်လီၤ. အကမ့ၢ်မၤလိဒ်ကပာ်တကလုာ်တနီၤ, ဘၣ်ဆၣ်တနီၤဒ်တမ့ၢ်ကဟဲဒံးဘၣ်. တၢ်ဂ့ၢ်ခံခါတခါန့ၣ်, အခီပညီန့ၣ် ဟီၣ်ခိၣ်ဟူးဝဲဒၣ်လၢတၢ်ဂ့ၢ်မနုၤလဲၣ်န့ၣ်, တၢ်တတီတလိၤအဂီၢ်န့ၣ် ယွၤလီၣ်ဖျါထီၣ်က့ၤဝဲဒၣ် တၢ်တီတၢ်လိၤလၢအမ့ၢ်တၢ်စိတၢ်ကမီၤကစၢ်လီၤ. ပမ့ၢ်ကွၢ်ဖဲလံာ်စီဆှံ, ဖဲလံာ်တၢ်လီၣ်ဖျါအဆၢဖးဒိၣ် 11, အဆၢဖိ 16 လၢ 18, ပကဖးစၢ်ကွၢ်န့ၣ်, ပကဖးစၢ်ကွၢ်တမ့ၢ်ဖး, မ့ၢ်စၢ်ကွၢ်ခဲကပတၢ်ကမၤန့ၢ်ပှၤဒီး, ဖးတၢ်လီၣ်ဖျါအဆၢဖးဒိၣ် 11, အဆၢဖိ 16 လၢ 18 န့ၣ်, အဝဲဒၣ်ပာ်ဖျါဝဲဒၣ်ဒ်လဲၣ်, ပမ့ၢ်ထံၣ် ပဝဲသ့ၣ်တဖၣ်ပကဖးဝဲဒၣ်, ဘၣ်မနုၤအဃိ ဟီၣ်ခိၣ်ဟူးလဲၣ်, လံာ်စီဆှံပာ်ဖျါဝဲဒၣ်ဒ်လဲၣ်, လံာ်တၢ်လီၣ်ဖျါ 11 အဆၢဖိ 16 လၢ 18 တဲလဲၣ်, ဒီးပှၤသူၣ်က့သးပှၢ်လၢအဆ့ၣ်နီၤလၢအလီၢ်ပစိာ်လၢယွၤအမဲာ်ညါ 24 ဂၤန့ၣ်, ထိၣ်လီၤပှီၤအသးဒီးဘူၣ်ထီၣ်ဘါထီၣ်ယွၤ, ဒီးစံးဝဲဒၣ်, သ့တၢ်လၢာ်လၢအအိၣ်, ဒီးလၢအအိၣ်တ့ၢ်, ကစၢ်ယွၤဧၢ, ပစံးထီၣ်ပတြၢၤနဘျုးနဖှိၣ်လီၤ. အဂ့ၢ်ဒ်အံၤ, နဟံးန့ၢ်နစိနကမီၤဒိၣ်, ဒီးနပၢတၢ်လီၤ. ဒီးပှၤကလုာ်ကလုာ်အသးဒိၣ်ထီၣ်, ဒီးနတၢ်သးဒိၣ်ဟဲဝဲ, ဒီးပှၤသံတဖၣ်အဆၢကတီၢ်ဘၣ်, ဒ်သိးအကဘၣ်တၢ်စံၣ်ညီၣ်အီၤ, ဒီးဒ်သိးတၢ်ကဟ့ၣ်အီၤအဘူးအလဲလၢနခ့နပှၤဝံတဖၣ်, လၢပှၤစီဆှံတဖၣ်, ဒီးလၢပှၤလၢအပျံၤနမံၤ, ဒီးဒိၣ်ဒီးဆံးတဖၣ်, ဒီးဒ်သိးအကမၤဟးဂီၤပှၤလၢအမၤဟးဂီၤဟီၣ်ခိၣ်အံၤန့ၣ်လီၤ. အခီပညီန့ၣ် တနံၤအံၤကစၢ်ယွၤဘၣ်ဝဲဒၣ်အသး တၢ်ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ် ပှၤ 24 ဂၤလၢအမ့ၢ်ဝဲဒၣ် ကစၢ်ယွၤအပှၤစီဆှံ 24 ဂၤန့ၣ် ထိၣ်လီၤပှီၤသးလၢကစၢ်ယွၤအမဲာ်ညါဒီးစံးထီၣ်ပတြၢၤကစၢ်ယွၤလၢအပၢတၢ်, ဘၣ်ဆၣ် တၢ်ကီအိၣ်ဝဲဒၣ်တခါလၢတနံၤအံၤပှၤဟီၣ်ခိၣ်ဖိသ့ၣ်တဖၣ်တစံးထီၣ်ပတြၢၤကစၢ်ယွၤဘၣ်ဒီး တၢ်ဆၢကတီၢ်ခဲအံၤန့ၣ် မ့ၢ်ဒၣ်ဘၣ်စံးထီၣ်ပတြၢၤကစၢ်ယွၤအဆၢကတီၢ်, အဃိပှၤတနီၤနီၤဟ့ၣ်ကီဟ့ၣ်ထီၣ်ဝဲဒၣ်တၢ်သူၣ်ဒိၣ်သးဖျိး ကစၢ်ယွၤဟ့ၣ်ကၣ်က့ၤဝဲဒၣ်တၢ်သူၣ်ဒိၣ်လၢတၢ်သးဒိၣ်, ဖဲတုၤဒၣ်လဲာ်တဲမလဲၣ်, ဒ်သိးအကမၤဟးဂီၤပှၤလၢအမၤဟးဂီၤတၢ်လီၤ. အခီပညီန့ၣ်မ့ၢ်ဝဲဒၣ် ကစၢ်ယွၤ တၢ်တတီတလိၤအဂီၢ် အဝဲဒၣ်ဟ့ၣ်ဆၢက့ၤဝဲဒၣ် တၢ်တတီတလိၤလၢဟီၣ်ခိၣ်ဟူး တၢ်စိတၢ်ကမီၤ ပထံၣ်ခဲပကမၤပကထံၣ်န့ၣ်လီၤ. သီခါတခါန့ၣ် တဲဒၣ် ယွၤအိၣ်ဒီးတၢ်စိတၢ်ကမီၤခဲလၢာ်, ယွၤအိၣ်ဒီးတၢ်စိတၢ်ကမီၤခဲလၢာ်. အခီပညီန့ၣ် တနံၤညါအံၤန့ၣ် ပကထံၣ်ဘၣ်ဒၣ် တနံၤညါအံၤ ပှၤမၤပျံၤမၤဖုးထီၣ်သးခဲလၢာ်ခဲဆ့ ဘၣ်ဆၣ်မ့ၢ်ကွၢ်က့ၤဟီၣ်ခိၣ်ဟူးဒၣ် မ့ၢ်န့ၢ်ဘၣ်ပူၤလီၤ. တၢ်အိၣ်ဒီးပှၤခဲလၢာ် ဟါမၢ်ခဲလၢာ်ခဲဆ့, တနံၤညါအံၤ ပှၤလၢအထူးတီၤ ပှၤလၢအတၢ်အိၣ်အီၤ သုးဖိဘီလီၤတၢ်အီၤ တၢ်ခဲလၢာ်ခဲဆ့လီၤပှီၢ်တဖျါမဲာ်တီၢ်ပူၤလီၤ. အခီပညီန့ၣ် တနံၤညါအံၤန့ၣ် သုကဆိကမိၣ်လီၤသုသးလၢစီၤပၤ, သုကဆိကမိၣ်သုသးတၢ်တမံၤမံၤဘၣ်ဆၣ် သုအိၣ်လီၤလၢယဟီၣ်ခိၣ်တခါအံၤအဖီခိၣ်လီၤ. ယမၤလီၤတဲာ်တဘၣ်မလဲၣ်, သုကွံာ်သုသးစီလီၤ တုၤဟီၣ်ခိၣ်ဟူးန့ၣ်ဘၣ်မလဲၣ်, တၢ်ဃံတၢ်လၤသ့ၣ်တဖၣ် မၤက့ၤန့ၣ်လဲၤကွၢ်စၢ် မါတလ့တၢ်နၢအုၣ် တခါဒံးဘၣ် စကဲပလဲၤတတုၤဘၣ်, ဝံၤဒ်မ့ၢ်အံသၣ်န့ၣ်က့ၤအိၣ်လၢစကဲနီၤ, စီန့ၣ်တၢ်နၢအုၣ်နၢပူၤ ဒီးနခူၣ်ထီၣ်က့ၤပှၤညီမးတသ့, မၤကပလဲၤပသရၣ်ဒိၣ် တဲဝဲဒၣ်တၢ်လဲၤခူၣ်လီၤညီ ခံဂၤန့ၣ်မၤန့ၢ်စိ ခံဂၤန့ၣ်ခူၣ်လီၤဒ်လီၤမ့ၢ်အမးလံ. ဆိဒီး အခီပညီန့ၣ်မ့ၢ်ဒၣ် တနံၤညါအံၤ ပှၤကသံပှဲၤဂၤလဲၣ်လၢဟီၣ်ခိၣ်ဖျး, တၢ်ဂ့ၢ်လဲၤတၢ်သ့ၣ်တဖၣ်လၢအိၣ်လၢတၢ်ဖျးဘံၣ်ပျၢ်သးန့ၣ် နလဲၤဃုာ်လဲၣ် နမ့ၢ်တၢ်လဲၤတၢ်အိၣ်န့ၣ် တၢ်ဖးဒိၣ်အိၣ်ဒံးလၢကလီၤဒီးနၤန့ၣ်, အဃိပှၤဆိကမိၣ်ဒၣ်အစှၤကတၢၢ် တၢ်တခါအံၤ ပှၤကသုးကွံာ်ဝဲဒၣ်လီၤတၢ်သ့ၣ်တဖၣ်အံၤအဂီၢ်န့ၣ် အစှၤကတၢၢ်တနံၣ်, ကၠီဆိကမိၣ်ကွၢ် ပှၤလၢအအိၣ်လၢ condominium သ့ၣ်တဖၣ်, ပှၤလၢအပှ့ၤလၢ condo သ့ၣ်တဖၣ် နဟံၣ်ကရၢၢ်မးဒိၣ်န့ၣ်, နတၢ်တဲယဟံၣ်အိၣ်ဖဲန့ၣ်လီၤ နတလီၤပှီၢ် နက့ၤအိၣ်လၢမတၤဟံၣ်လဲၣ်. အခဲပှၤအိၣ်ပသ့ဝဲဒၣ်လၢဖီကရၢၢ်ပူၤ, ပှၤအိၣ်ပသ့ဝဲဒၣ်လၢအန့ၣ်နကွၢ်စီၤသီဒီးအိၣ်လၢဖီကရၢၢ်ပူၤ, လၢပှၤကမျၢၢ်သ့ၣ်တဖၣ်အိၣ်ဒီးဖီကရၢၢ်ပူၤသ့ၣ် တၢ်လဲၤအံၤဆါဖျဲ, တၢ်ဆံးစၢ်စၢၤ အဃိန့ၣ် တၢ်အံၤတၢ်ဖးကီ, နအီၣ်ဒ်ဟိၣ်လံ ဝဲဟ့ၣ်နၤထံဖိ, ဝဲဟ့ၣ်နၤတမ့ၢ်ဘူဖိဒီးစ့ၢ်ပံၤမီၢ်န့ၣ် နတၢ်လဲၤအံၤဆါဖျဲ. အဃိန့ၣ် ယဆိကမိၣ်ကွၢ် တၢ်တညီဘၣ်, အအံၤတၢ်မံကဆူၣ်ဒီး ခဲအံၤ 4 သီတုၤလၢ 6 သီ မိၢ်သိၣ်မံအသးမၤလဲၣ်, အဝဲသ့ၣ်တဖၣ် ကမၤန့ၢ်ဝီၤယီၤဂၤဒီဒူၣ်လီၤ. အဃိန့ၣ် နကွၢ် တၢ်တခါအံၤ နသးတမုာ်ဘၣ်. ဆိဒီးန့ၣ် အအံၤမ့ၢ်ဒၣ်တၢ်လၢပထံၣ်ဘၣ်အီၤလၢပမဲာ်ပစိၤဆၢကတီၢ်ခဲအံၤန့ၣ်လီၤ. အဃိယွၤလီၣ်ဖျါထီၣ်စိကမီၤအဃိန့ၣ် မ့ၢ်ကွၢ်ထါစံးထီၣ်ပတြၢၤ 114 ဆၢဖိ 7 ဖျါ, ပမ့ၢ်ကွၢ်လၢနၢ်ဟူဆၢဒိၣ် 1 ဆၢဖိ 5 စ့ၢ်ကီး ဖျါဝဲဒၣ်လီၤတံၢ်လီၤဆဲးလီၤ. အဃိန့ၣ် ပမ့ၢ်ကွၢ်ပကွၢ်လၢနၢ်ဟူတခါဒီး လီၤလးလီၤနီၤ, လံာ်နၢ်ဟူ ဝံနၢ်ဟူ ဖဲ နၢ်ဟူဆၢဖးဒိၣ် 1 ဆၢဖိ 5 န့ၣ် တဲဒၣ်ဒ်လဲၣ်, ကစၢၢ်ကလိဟူးဝးလၢအဃိ, ဒီးတၢ်စိခိၣ်ပှံၢ်ထီၣ်ကွံာ်, ဒီးဟီၣ်ခိၣ်ကဆှဲကဆိးလၢအမဲာ်ညါ, ဟီၣ်ခိၣ်ဒီးကယဲၢ်ပှၤလၢအအိၣ်ဆိးဝဲလၢအချၢခဲလၢာ်လီၤ. တနံၤညါအံၤနအိၣ်ဒၣ်လၢကစၢ်ယွၤ မၤတဘီလီၤ ယဆိကမိၣ်ခဲနီၤ အဝဲပအိၣ်လၢတီဖံဒီးမၤလဲၣ် ယပဝဲပတၢၢ်သၢကထၢဘျးအခၢၣ်သးတဘိန့ၣ် မဆလးတၢ်ကွၢ်ဘၣ်အသး, မ့ၢ်စၢ်မၤဒီး ဒ်အသီတဖၠၣ်ဒ်န့ၣ် ယဆိကမိၣ်ဝဲနာ်က့ ပဝဲသ့ၣ်တဖၣ် တမ့ၢ်ပဟံၣ်ခိၣ်ဃီခိၣ်နီတဂၤလၢကီၢ်ပူၤ, ဘၣ်ဆၣ်တနံၤအံၤဘၣ်စံးဘျုးကစၢ်ယွၤ အဝဲဒၣ်မၤဝဲထဲအံၤဒ်လီၤ. အဃိမ့ၢ်မၤဝဲကၢ်န့ၣ် ပသးမၤဒ်လဲၣ်, နာ်က့ကၢ်န့ၣ်ယကဟဲဒံး ပကထံၣ်ကွၢ်လၢလံာ်စီဆှံလီၤ, ပကမၤလိလၢလံာ်စီဆှံ ဒ်ဝဲဒ်ဘီတဂ့ၤ, ပကလဲၤလၢလံာ်စီဆှံ ပကခဲလၢာ်ခဲဆ့လီၤ. လွံၢ်ခါတခါန့ၣ်, တၢ်လၢဟီၣ်ခိၣ်အံၤန့ၣ် မ့ၢ်ဒၣ်ဒ်ကစၢ်ယွၤတဲပာ်တၢ်သ့ၣ်တဖၣ်ကလၢထီၣ်ပှဲၤထီၣ်ဝဲအဂီၢ်န့ၣ်, တၢ်မၤအသးဒ်အကလုၢ်အသိးန့ၣ်လီၤ. ယၡါယၤ 25 အဆၢဖိ 1, ပကဖးကွၢ်လၢယၡါယၤအဆၢဒိၣ် 26 အဆၢဖိ 9 တုၤလၢ 10 အံၤန့ၣ် တဲဝဲဒၣ်ဒ်လဲၣ်. ယၡါယၤအဆၢဖးဒိၣ်, ယၡါယၤအဆၢဖးဒိၣ်, မုၢ်ကပဖးဝံၤတဘျီယၤ, 26 အဆၢဖိ 9, 10 ပတဖးဘၣ်ဒံးဘၣ်နီၤ, ပကွၢ်စၢ်ကွၢ်. ယၡါယၤအဆၢဖးဒိၣ် 26 အဆၢဖိ 9 တုၤလၢ 10 အံၤန့ၣ် တဲဝဲဒၣ်ဒ်လဲၣ်, ဖဲပမ့ၢ်ထံၣ်, ပကဖးသကိး တဲဝဲဒၣ်လဲၣ်. ယဆၢန့ၢ်တ့ၢ်နၤလၢယသးလၢမုၢ်နၤ, မ့ၢ်မးယကဃုနၤလၢယသးလၢဟီၣ်ခိၣ်ချၢဒီး ပှၤဟီၣ်ခိၣ်ဖိ, ယတၢ်ကၠီၣ်တကျိၤ, က့ၤဖးသီတဘျီ, ယဆၢန့ၢ်တ့ၢ်နၤလၢယသးလၢမုၢ်နၤ, မ့ၢ်မးယကဃုနၤလၢယသးလၢယပူၤဂီၤဂီၤလီၤ. အဂ့ၢ်ဒ်အံၤ, တုၤနတၢ်စံၣ်ညီၣ်အိၣ်လၢဟီၣ်ခိၣ်ချၢဒီး ပှၤဟီၣ်ခိၣ်ဖိကမၤလိတၢ်တီတၢ်လိၤလီၤ. 10, ပှၤတတီတလိၤဘၣ်, ဘၣ်ဘျုးဘၣ်ဖှိၣ်ဘၣ်ဆၣ်ဒီး တမၤလိဘၣ်တၢ်တီတၢ်လိၤဘၣ်. လၢတၢ်လိၤအကိာ်ပူၤန့ၣ် ကမၤတၢ်ဒဲက့ၤဒၢကူ, ဒီးတထံၣ်ဘၣ်ယွၤအကဟုကညီၢ်ဘၣ်. အခီပညီန့ၣ် တနံၤအံၤန့ၣ် ကစၢ်ယွၤအဲၣ်ဒိးပာ်ဖျါထီၣ်ဝဲဒၣ် တၢ်လၢအဝဲတဲဝဲသ့ၣ်တဖၣ် ကမၤဝဲအသးကျါန့ၣ် ဟီၣ်ခိၣ်ပူၤပာ်အဃိန့ၣ် ကဟူလီၤ. ကမၤဒ်သိးဝဲပအိၣ်က့ၤဒ်တသံသးလၢၤ ဘၣ်ဆၣ်မၤတလ့န့ၣ် KT ဟူဝဲဒၣ် 5.4 ဟူဒံးဝဲဒၣ်န့ၣ်လီၤ. အအံၤမ့ၢ်တၢ်တခါ လၢပထံၣ်ဘၣ်ဝဲဒၣ်အဃိန့ၣ် တနံၤညါအံၤ တုၤဟီၣ်ခိၣ်ဟူလံန့ၣ် မ့ၢ်တၢ်တခါလၢလံာ်စီဆှံတဲဝဲဒၣ်ဒ်လဲၣ်, ပကပာ်သူၣ်ပာ်သး ဒီးပကမၤလိသကိး အဲၣ်ဒိးပာ်ဖျါဝဲဒၣ်လၢလံာ်စီဆှံပူၤ ဟီၣ်ခိၣ်ဟူလၢမနုၤအဂ့ၢ်လဲၣ်န့ၣ် ပဝဲသ့ၣ်တဖၣ် ပကကွၢ်ဆိကမိၣ်အဆိကတၢၢ်တၢတခါ, ပကကွၢ်ဝဲဒၣ်ဖဲတၢတဘီ ဖဲ 2 မိၤၡ့, 2 မိၤၡ့အဆၢဖးဒိၣ် 19, ပကကွၢ်ဖဲ 2 မိၤၡ့ အဆၢဖးဒိၣ် 19 အဆၢဖိ, ပကကွၢ်ဖဲ အဆၢဖိ, 2 မိၤၡ့အဆၢဖးဒိၣ် 19 အဆၢဖိ 16 တုၤလၢ 19, ပမ့ၢ်ထံၣ်ပကဖးဝဲဒၣ်, ဒီးတၢ်ဂ့ၢ်တခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်, ကစၢ်စံနါဟူးဝးဝဲဒီတဖျၢၣ်န့ၣ်လီၤ. ဘၣ်မနုၤအဃိ ကစၢ်စံနါဟူးဝးလဲၣ်န့ၣ် ပကကွၢ်ဝဲဒၣ် 2 မိၤၡ့ 19 အဆၢဖိ 16 တုၤလၢ 19 တဲဝဲဒၣ်ဒ်လဲၣ်. ဒီးလၢမုၢ်သၢနံၤတနံၤန့ၣ် မုၢ်ဆ့ၣ်ထီၣ်န့ၣ်, တၢ်မၤအသးလၢလီသီၣ်တဖၣ်, ဒီးလီဝၢ်ဒံးအိၣ်ဝဲ, ဒီးတၢ်အၢၣ်တီလၢကစၢၢ်လိၤန့ၣ်, ဒီးကွဲးသီၣ်ဆူၣ်ဆူၣ်ကလဲာ်ဒီး, ကယဲၢ်ပှၤဂီၢ်မုၢ်လၢအအိၣ်လၢသူၣ်ဒဲအလီၢ်ခဲလၢာ်န့ၣ် ကနိးကဆူၣ်လီၤ. ဒီးစီၤမိၤၡ့ဒုးဟးထီၣ်ပှၤဂီၢ်မုၢ်လၢသူၣ်ဒဲအလီၢ်, ဒ်သိးအကသဂၢၢ်ယွၤ, ဒီးဆၢထၢၣ်ဝဲလၢကစၢၢ်အဖီလာ်န့ၣ်လီၤ. ဒီးကစၢၢ်စံနါအိၣ်ဒီးမ့ၣ်အူခုၣ်လၢအလိၤဒီဖျၢၣ်ညါလီၤ. အဂ့ၢ်ဒ်အံၤ, ယွၤဟဲလီၤလၢအလိၤလၢမ့ၣ်အူကျါ, ဒီးအခုၣ်ထီၣ်ဒ်ဖးကပူၤအခုၣ်အသိးန့ၣ်, ဒီးကစၢၢ်ဟူးဝးဒီဖျၢၣ်ညါနးမးလီၤ. ကဲ ပသးဆိကမိၣ် ကစၢ်ခရံာ်မ့ၢ်ဟဲက့ၤန့ၣ် တၢ်ကမၤသး ဟီၣ်ခိၣ်ဖိကဂၢၢ်တပၢၢ်ဖိလၢသုကနၣ် တဲဝဲဒၣ် တၢ်မနုၤလဲၣ် ကွဲးကသီၣ်ထီၣ် ဒီးတၢ်မနုၤလဲၣ် ဒ်အန့ၣ်တဖျါဘဲၣ်အသိးန့ၣ် ကစၢ်ခရံာ်ကဟဲက့ၤ ဆိုတော့ ခီပညီန့ၣ် ကစၢ်ခရံာ်ကဟဲက့ၤန့ၣ် အက့ပကထံၣ်ဘၣ်ဒၣ် အံၣ်စရ့လးသ့ၣ်တဖၣ် ကဟဲသဂၢၢ်ဝဲဒၣ် ကစၢ်ယွၤ လၢကစၢၢ်စံနါအလိၤ စီၤမိၤၡ့အီၤ လဲၤထီၣ်ပာ်လံ. စီၤန့ၣ်တဲဒၣ် မၤစီဆှံလီၤသုသး, တဘၣ်အိၣ်လၢသုမါအဃၢၤတဂ့ၤ, အခီပညီတဘၣ်မံလၢသုမါတဂ့ၤ, လုၢ်ထံ မၤကဆှီသုသး. ပမ့ၢ်ကွၢ်ဝဲဒၣ်ဖဲန့ၣ် တဲမလဲၣ်, ဒ်သိးသုကမၤစီဆှံသုသး, ဒီးသဂၢၢ်ယွၤလီၤ. စီၤကစၢ်ယွၤမ့ၢ်ဟဲက့ၤ တၢ်မ့ၢ်ဟူးဝးထဲထဲအံၤတဘၢဘၢန့ၣ်, ပဝဲသ့ၣ်တဖၣ် ပကပျံၤတၢ်ဖုးတၢ်ထဲလဲၣ်. အအံၤမ့ၢ်တၢ်တခါ, အဃိန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်, ဒ်သိးကထံၣ်ဘၣ်ယွၤအဂီၢ်န့ၣ် အဝဲသ့ၣ်တဖၣ်ကစၢ်ယွၤမၤဟူးဝဲဒၣ်, ကစၢၢ်စံအိၣ်ဒီတဖျၢၣ်ဒီး မ့ၣ်အူကလုၢ်န့ၣ် ဟဲလီၤဝဲဒၣ်လၢစီၤမိၤၡ့, ဒီးပှၤဂီၢ်မုၢ်သ့ၣ်တဖၣ် လၢကစၢၢ်စံနါအလိၤဒီး ပှၤဂီၢ်မုၢ်သ့ၣ်တဖၣ်ကွၢ်လီၤပျံၤတၢ်ဖုးတၢ်ဒိၣ်မး. အခီပညီန့ၣ်, တနံၤညါအံၤတုၤပတဲဝဲဒၣ် ကစၢၢ်စံယိၣ် ကစၢၢ်စံနါဟူးဝးဝဲဒီတဖျၢၣ်န့ၣ်, တနံၤညါအံၤတၢ်မနုၤလဲၣ်, အခီပညီဒ်သိးပှၤအံၣ်စရ့လးဖိသ့ၣ်တဖၣ်ကပျံၤယွၤ ဒီးအဝဲသ့ၣ်တဖၣ်ကအိၣ်လၢကစၢ်ယွၤအမဲာ်ညါ, မတၤမးတဘၣ်လဲၤထီၣ်လၢကစၢၢ်လိၤဘၣ်, မတၤမးတဘၣ်ပျၢ်လီၤဆၣ်ဖိကီၢ်ဖိဘၣ်, မတၤမးတဘၣ်လဲၤလၢကစၢၢ်တခါန့ၣ်အခီၣ်ထံးဘၣ်, ကဘၣ်အိၣ်ဝဲဒၣ်လၢပှၤပာ်ပနီၣ်အလီၢ်, ဒီးခံခါတခါန့ၣ်တၢ်မနုၤလဲၣ်န့ၣ်, တၢ်ဒိကနၣ်ကစၢ်ယွၤအကလုၢ်, အဝဲသ့ၣ်ဘၣ်ဆၢထၢၣ်လၢကစၢ်ယွၤအမဲာ်ညါ, ဒီးဘၣ်ဒိကနၣ်ကစၢ်ယွၤအကလုၢ်ဖဲန့ၣ်, ကစၢ်ယွၤမၤဟူးဝဲဒၣ်ကစၢၢ်ဒီတဖျၢၣ်, ဒ်အမ့ၢ်ဝဲဒၣ်ဟီၣ်ခိၣ်ဟူးဝဲဒၣ်အသိးန့ၣ်လီၤ. အအံၤမ့ၢ်ဝဲဒၣ် တၢ်ဂ့ၢ်တခါ လၢကစၢ်ခရံာ်တဲဝဲဒၣ်စ့ၢ်ကီးန့ၣ်လီၤ. အဃိပကကွၢ်ဖဲမးသဲအဆၢဖးဒိၣ် 27 တၢ်လၢကစၢၢ်ကလိပီၣ်လဲၣ် တၢ်ခဲလၢာ်န့ၣ်အိၣ်လၢကစၢ်စုပူၤန့ၣ် တနံၤအံၤတၢ်လီၤဆီမံမၤသးတခါဂ့ၤတခါန့ၣ် ကစၢ်ယွၤဒုးဟူဝဲဒၣ် ဟီၣ်ခိၣ်အံၤန့ၣ်ဘၣ်ပာ်သူၣ်ပာ်သး အခီပညီန့ၣ် ကစၢ်ယွၤဟဲလီၤဝဲဒၣ် ဒီးကထံၣ်ဒီးပှၤဂီၢ်မုၢ်န့ၣ် ဟီၣ်ခိၣ်ဟူး လၢပှၤဂီၢ်မုၢ်သ့ၣ်တဖၣ် ကနၣ်ကလုၢ် ဒီးအဝဲမၤလိာ်ဝဲဒၣ်န့ၣ်လီၤ. ကဲ ပကွၢ်ဖဲမးသဲ 27 မးသဲအဆၢဖးဒိၣ် 27 န့ၣ် ဖဲပကထံၣ်ဘၣ်ဖဲပကစၢ်ခရံာ် အဝဲဒၣ် ဟဲလီၤဝဲဒၣ် ဟံးန့ၢ်ဝဲဒၣ် က့ၢ်ဂီၤဒ်သိးနၤယၤ အဝဲဒၣ်ပှ့ၤက့ၤပှၤ တုၤတၢ်ခဲလၢာ်လၢပှၤဖဲ ဒိၣ်ထီၣ်သ့ၣ်ဖျၢၣ်တုၤဆူညါဒီး အသးသမူဟးထီၣ်န့ၣ် ဖဲန့ၣ်တၢ်မၤအသးတခါ ဖဲပကကွၢ်ဝဲဒၣ် မးသဲ 27:51 တုၤလၢ 54 ဖးကွၢ်တဲလဲၣ် မးသဲ 27:51 တုၤလၢ 54, ဒီးကွၢ်ကွၢ်, တၢ်လုၢ်ဟံၣ်အယာ်ဘျးလီၤအသးန့ၣ် သ့ၣ်ဖးလၢအခိၣ်ပၢၢ်လၢအခီၣ်ထံးလၢခံခီလိာ်, ဒီးဟီၣ်ခိၣ်ဟူးဝး, ဒီးလဲၤမုၢ်လ့ထီသ့ၣ်ဖးသ့ၣ်ဖး, ဒီးတၢ်သွၣ်ခိၣ်တဖၣ်အိးထီၣ်အသး, ဒီးပှၤစီဆှံလၢအမံဝဲအါဂၤအစိၣ်ဂဲၤဆၢထၢၣ်က့ၤဝဲ, ဒီးလၢယ့ၣ်ၡူးဂဲၤဆၢထၢၣ်က့ၤအလီၢ်ခံန့ၣ် ဟဲက့ၤထီၣ်ဝဲလၢအသွၣ်ခိၣ်အပူၤ, ဒီးလဲၤနုာ်ဝဲဆူဝ့ၢ်စီဆှံအပူၤ, ဒီးအိၣ်ဖျါထီၣ်လၢပှၤအါဂၤအမဲာ်ညါ, ဒီးတုၤပှၤသုးဖိတကယၤအခိၣ်တဂၤ, ဒီးပှၤအိၣ်ဒီးအီၤတဖၣ်လၢအပၢယ့ၣ်ၡူးန့ၣ် ထံၣ်ဟီၣ်ခိၣ်ဟူးဝး, ဒီးတၢ်မၤအသးတဖၣ်န့ၣ် သူၣ်ပျံၤသးဖုးဝဲဒိၣ်မး, ဒီးစံးဝဲ, အအံၤတဂၤ, အအံၤတဂၤ မ့ၢ်မး ယွၤအဖိခွါနီၢ်နီၢ်လီၤ. အဝဲဘဲပျၢ်ထီဝဲဒၣ်, အဝဲဘဲဒုၣ်ဒွဲၣ်ဝဲဒၣ်, အဝဲဘဲကွၢ်ဝဲဒၣ်ပှၤယူဒၤဖိတလိၤဘၣ် ဘၣ်ဆၣ်ဖဲ ယွၤအဖိခွါ, တၢ်လၢအဘၣ်ဃးဒီးယွၤအတၢ်ပနီၣ်တခါခါကဖျါထီၣ်လီၤန့ၣ် ဟီၣ်ခိၣ်န့ၣ်တုၤတပှဲၤဘၣ်, ဟီၣ်ခိၣ်ဟူးလီၤ. အဃိတနံၤအံၤန့ၣ် မ့ၢ်တၢ်တခါလၢပဘၣ်ဆိကမိၣ်က့ၤလၢလံာ်စီဆှံ လၢနီၢ်သးတပၤတနံၤအံၤ, ကစၢ်ယွၤဟူးဝးထီၣ်ဟီၣ်ခိၣ်လံ. တမ့ၢ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဒၣ်အနံၣ် 70 မး, တမ့ၢ်လၢပျးယွ့ၣ်ကၠီမးဘၣ်, မ့ၢ်လံာ်စီဆှံတဲဒၣ်လိၤလိၤလီၤ. ဖဲကစၢ်ခရံာ်သံဝဲဒၣ်န့ၣ် အဝဲဒၣ်ဘၣ်ဃးဒီးယွၤအဃိန့ၣ် ဟီၣ်ခိၣ်ဘၣ်ဖျဲၣ် ဟူးဝဲဒၣ်န့ၣ်လီၤ. န့ၣ်မတၤတဲလဲၣ်, ရိမ့ၤအသုးခိၣ်ဖးဒိၣ်တဂၤသ့ၣ်ညါဝဲဒၣ် အဝဲမ့ၢ်ယွၤလီၤ. အဃိတၢ်လၢဘၣ်ဃးဒီးယွၤန့ၣ် ကစၢ်ယွၤမၤအီၤမးမးယၤယၤ, ဒ်သိးပှၤဟီၣ်ခိၣ်ဖိသ့ၣ်တဖၣ်ကသ့ၣ်ညါကွၢ်ဝဲတရူးဝဲဒၣ်တၢ်မနုၤလဲၣ်, ဟီၣ်ခိၣ်အံၤ, ဒ်သိးကကဲထီၣ်တၢ်ပနီၣ်န့ၣ်လီၤ. အက့တနံၤအံၤ မုၢ်တနံၤ သုဆိကမိၣ်သုကသးပ့ၤနီၣ်ဧါ, 28 သီ, ဟီၣ်ခိၣ်ဟူးတဘျီသုကသးပ့ၤနီၣ်ဧါ, သုကနၣ်, အဝဲအမၤတယၤ အဃိကစၢ်ယွၤန့ၣ် က့ဘၣ်ဖျဲၣ် ဒ်သိးပကသ့ၣ်ညါ ခရံာ်သံလၢပဂီၢ်ဒီးနံၤန့ၣ် တၢ်မနုၤဟူးလဲၣ်, ဟီၣ်ခိၣ်ဟူးဝးအီၤ အဝဲအံၤမ့ၢ်ယွၤအဖိခွါနီၢ်နီၢ်လီၤ. တကးဒံးဘၣ် ပကွၢ်လၢလံာ်စီဆှံပူၤလီၤ. မးသဲ 28 အဆၢဖိ 2, မးသဲ 28 အဆၢဖိ 2 တဲဝဲဒၣ်ဒ်လဲၣ်, ဒီးကွၢ်ကွၢ် ဟီၣ်ခိၣ်ဟူးဝးဒိၣ်မး, အဂ့ၢ်ဒ်အံၤ, ယွၤအကလုၢ်တဂၤဟဲလီၤလၢမူခိၣ်, ဒီးတလ့ၤကွံာ်လၢၤ, ဒီးဆ့ၣ်နီၤလၢအဖီခိၣ်လီၤ. အအံၤဟီၣ်ခိၣ်ဟူးအီၤလီၤ. မ့ၢ်ကွၢ်လၢလံာ်စီဆှံတနီၤပူၤတဲလဲၣ်, ဟီၣ်ခိၣ်ဟူးဘျီတၢ်မနုၤလဲၣ်, ယွၤအကလုၢ်ဟဲတရူးထီၣ်ဝဲဒၣ်လၢာ်လၢမတၤမၤတိတန့ၢ်ဘျဲၣ်ဘၣ်မနုၤလဲၣ်, ဟီၣ်ခိၣ်ဟူးဝးဘျီဘၣ်မနုၤလဲၣ်. တဲဝဲဒၣ်တဘၣ်သံတဲလၢနီၢ်မၤရံဖုတဂ့ၤ, ပှၤဖုၣ်ကိးဂၤဒဲးလီၤ. အဃိန့ၣ်က့လၢပကၠိကရၢၢ်တနီၤအံၤနၢ်ဟူ ပဖိတနီၤန့ၣ်တဲစးလၢဟီၣ်ခိၣ်ဟူးတအီၣ်လၢမ့ၢ်ဘၣ်, ပတသးဝံၣ်အီၣ်မ့ၢ်တဘူၣ်လၢ မ့တမ့ၢ်ယဆိကမိၣ်မ့ၢ်အကလၤဟးဟီ, ဒီးမံၤဒ်မ့ၢ်စ့ဃ့ကွၢ်, က့တၢ်မ့ၢ်သိးကရူၢ်မ့ၢ်ဟီၣ်ခိၣ်ဟူးတဟး, တၢ်မ့ၢ်သိးကရူၢ်ဟီၣ်ခိၣ်ဟူးဟး, အဃိသတးန့ၣ် တၢ်တခါအံၤန့ၣ်ဘၣ်မနုၤလဲၣ်, မ့ၢ်တၢ်တခါလၢနီၢ်မၤရံလၢဖုၣ်ဘၣ်အသးဘၣ်မနုၤလဲၣ် လၢာ်ဒီတဖျၢၣ်တလ့ၤကွံာ်သးအဃိန့ၣ် မးမးယၤယၤ, တၢ်လၢအဘၣ်ဃးဒီးယွၤကစၢ်ခရံာ်ဂဲၤဆၢသမူထီၣ်က့ၤအမုၢ်နံၤန့ၣ် တၢ်မနုၤဟူးလဲၣ် ဟီၣ်ခိၣ်ဟူးဝးဝဲဒၣ်တုၤဒၣ်လဲာ်လၢာ်တခါအံၤ တလ့ၤကွံာ်ဝဲဒၣ်အသး လၢအဲၣ်ဒိးပာ်ဖျါဒၣ် ကစၢ်ယွၤလၢအတူၢ်တၢ်လၢပဂီၢ်န့ၣ် တမ့ၢ်ထဲသံဒီးဟီၣ်ခိၣ်ဟူးဘၣ်, အဝဲဒၣ်ဘၣ်မနုၤလဲၣ်, ဂဲၤဆၢသမူထီၣ်က့ၤ, ဒီးအဝဲဒၣ်မၤနၢၤတၢ်သံစ့ၢ်ကီးတၢ်မနုၤလဲၣ်, ဟီၣ်ခိၣ်တဘ့ၣ်အံၤ ဟူးဝးဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤဟီၣ်ခိၣ်ဟူးန့ၣ် တမ့ၢ်လၢအက့ပှၤကူၣ်ဘၣ်ကူၣ်သ့ထိၣ်မးဘၣ်, မ့ၢ်ဝဲဒၣ်တၢ်တခါလၢလံာ်စီဆှံပူၤ ကစၢ်ယွၤပာ်ဖျါထီၣ်စ့ၢ်ကီးဝဲဒၣ် ခရံာ်အတၢ်ဂဲၤဆၢထၢၣ်သမူထီၣ်အံၤစ့ၢ်ကီး ဟီၣ်ခိၣ်ဟူးဝးလီၤ. တနံၤအံၤပှၤမၤအူဟီၣ်ခိၣ်န့ၣ်တဂၤဂၤ, တန့ၢ်နီတဂၤ ပှၤမၤန့ၢ်မတၤတဂၤလဲၣ်, ဘၣ်ဃးဒီးယွၤတဂၤလီၤ. မတၤမးမၤဟူးဟီၣ်ခိၣ်တန့ၢ် ပှၤမၤဟူးဟီၣ်ခိၣ်သ့မ့ၢ်ဒၣ်ယွၤ, ဒီးမ့ၢ်ဒၣ်တနံၤညါအံၤ ပှၤလၢအဘၣ်ဃးဒီးကစၢ်ယွၤလၢမ့ၢ်ခရံာ်, လၢအဝဲဒၣ်သံဟီၣ်ခိၣ်ဟူး, ဂဲၤဆၢထၢၣ်သမူထီၣ်အီၤကိးဟူ, အဃိန့ၣ် တနံၤအံၤပာ်သူၣ်ပာ်သး လၢတနံၤအံၤကစၢ်ယွၤမၤတၢ်လံ, ကစၢ်ယွၤတရူးထီၣ်နၤလံ. အဃိန့ၣ် တနံၤအံၤပာ်သူၣ်ပာ်သး လၢပဝဲသ့ၣ်တဖၣ် လံာ်စီဆှံပူၤဟီၣ်ခိၣ်ဟူန့ၣ် ဒ်သိးပကအိၣ်လၢကစၢ်ယွၤအမဲာ်ညါသညိးသပှၢ် မၤစီဆှံလီၤက့ၤပသးဒ်ပှၤအံၣ်စရ့လးဖိသ့ၣ်တဖၣ် လဲၤလၢကစၢၢ်စံနါအမဲာ်ညါ အဝဲသ့ၣ်တဖၣ်ဘၣ်မနုၤလဲၣ်, တဘၣ်ဒိကနၣ်ကစၢ်အကလုၢ်အဂီၢ် ကစၢ်ယွၤဒုးဃုာ်ထီၣ်ဒၣ်ကစၢၢ်ဒီတဖျၢၣ်အဃိန့ၣ် တနံၤအံၤကစၢ်ယွၤဒုးဃုာ်တၢ်မနုၤလံလဲၣ်, တအူပာ် ဒ်သိးပှၤလၢ ဧရာဝတီတိုင်း လီၤကတဲ အိ ကစၢ်ယွၤတဒုးဃုာ်ဒံး ဧရာဝတီတိုင်း ဧရာဝတီတိုင်းတပာ် တမ့ၢ်ဘၣ်နီၤ, ကစၢ်ယွၤဒုးဃုာ်ထီၣ်ဟီၣ်ခိၣ်လၢပကအိၣ်လၢတၢ်မဲာ်ညါ ပကဒိကနၣ်အကလုၢ်ကထါလံန့ၣ်လီၤ. တၢ်ကဲတၢ်ဂ့ၢ်ခံခါတခါ လၢပကထံၣ်ဝဲဒၣ် ပကွၢ်ဖဲ ယဃ့းစက့လး, ယဃ့းစက့လးအဆၢဖးဒိၣ် 38, ယဃ့းစက့လးအဆၢဖးဒိၣ် 38, ပကကွၢ်ဝဲဒၣ်ဖဲအဆၢဖိ 18 တုၤလၢ 20, ယဃ့းစက့လးအဆၢဖးဒိၣ် 18, 38, အဆၢဖိ 18 တုၤလၢ 20, ယဃ့းစက့လး 38, တၢ်တခါပဖးမးပဘၣ်နၢ်ပၢၢ်ဧါလၢ, ကဲပသးဖးကွၢ် ဒ်လဲၣ်ဒ်လဲၣ်န့ၣ် တၢ်ပမၤလိဘျီဒုးမၤတၢ်မနၢ်ပၢၢ်အီၤလီၤ, နၢ်မ့ၢ်တပၢၢ်တကွဲးဒံးမးယွၤအသးစီဆှံ လၢကဒုးနၢ်ပၢၢ်ပှၤကစီဒီန့ၣ်, ကဲ ယဃ့းစက့လး 38 အဆၢဖိ 18 တုၤလၢ 20 ကဲတဖၣ်တဲလဲၣ်, ဒီးလၢမုၢ်တနံၤလၢစီၤကိးကဟဲထီဒါကီၢ်အံၣ်စရ့လး, ဒီးတၢ်ကမၤအသးလၢယသးကဲထီၣ်သကိးဝဲလီၤ. ကစၢ်ယွၤစံးဝဲဒၣ်, အဂ့ၢ်ဒ်အံၤ, ယကတိၤတ့ၢ်တၢ်လၢယသးဆူၣ်, ဒီးလၢယသးကဲထီၣ်အမ့ၣ်အူလီၤ. မ့ၢ်မးလၢမုၢ်တနံၤန့ၣ် တၢ်ဟူးဝးဖးဒိၣ်ကအိၣ်ဝဲလၢကီၢ်အံၣ်စရ့လးအပူၤလီၤ. ဒီးဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢမူကပိာ်လိၤ, ဒီးဆၣ်ဧိၤကီၢ်ဧိၤလၢပှၢ်လၢ်ကျါ, ဒီးတၢ်စွါလၢအစွါဝဲလၢဟီၣ်ခိၣ်ချၢကိးမံၤဒဲး, ဒီးကယဲၢ်ပှၤကညီလၢအအိၣ်ဝဲလၢဟီၣ်ခိၣ်ချၢခဲလၢာ်န့ၣ် ကကနိးလၢယမဲာ်ညါလီၤ. ဒီးတၢ်ကတ့ၢ်လီၤကွံာ်ကစၢၢ်ကလိ, ဒီးတၢ်အထီကလီၤ တၢ်အထီဘံၣ်နီၤ, သုကသးတၢ်ထီဘံၣ်, တၢ်အထီဘံၣ်စ့ၢ်ကီး တၢ်လၢကပၤသ့ၣ် တၢ်ထီဘံၣ်ကလီၤပှီၢ်, ဒီးတၢ်အဒူၣ်ခဲလၢာ်ကလီၤပှီၢ်လၢဟီၣ်ခိၣ်အဖီခိၣ်လီၤ. အခီပညီန့ၣ် ပမ့ၢ်ကွၢ်လၢပယီၤလံာ်စီဆှံ ဂီၤကးမၤဂီၤကး, ပှၤကညီလံာ်စီဆှံန့ၣ် ကွဲးဃာ်လၢ စီၤကိး ဒီးစီၤမၤကိး, အခီန့ၣ် ပှၤဂီၤကးဒီးမၤဂီၤကးန့ၣ် နမ့ၢ်ကွၢ်လၢပယီၤကျိာ်န့ၣ် တၢ်မနုၤလဲၣ်, အခီပညီန့ၣ်မ့ၢ်ဒၣ်ပှၤကလုာ်တကလုာ် အဝဲသ့ၣ်န့ၣ်တၢ်မနုၤလဲၣ်န့ၣ် အဝဲသ့ၣ်န့ၣ်အိၣ်ဝဲဒၣ်လၢ Russia ဒီး Iran, Iran အကြား, ပှၤဖုန့ၣ်မ့ၢ်တၢ်မနုၤလဲၣ်န့ၣ် အဝဲသ့ၣ်န့ၣ် မဟာမိတ်တပ်စု, အဝဲသ့ၣ်ပှၤမ့ၢ်အငါန့ၣ်ဟးဒုးတၢ်, ပှၤမ့ၢ်အငါန့ၣ်ဟးဒုးတၢ်, အခဲအံၤန့ၣ်ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ကလဲၤဒုးဝဲဒၣ်ယွၤအပှၤဂီၢ်မုၢ် လၢမ့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ် လၢကလဲၤဒုးန့ၢ်တၢ် ခီဖျိလၢအဝဲသ့ၣ်မ့ၢ်ပှၤသ့ၣ်တဖၣ်လၢ ပှၤဟဲငါအီၤ, အဝဲသ့ၣ်ကဒုးတၢ် လၢလံာ်စီဆှံပူၤ ပှၤဟးဒုးတၢ်ဒ်န့ၣ်စ့ၢ်အိၣ်တဖု အခီပညီပထံၣ်ဘၣ်ဖဲ ပှၤကိး, စီၤကိး, အခီပညီ ဂီၤကးမၤဂီၤကးလၢပယီၤလံာ်စီဆှံမ့ၢ် စီၤကိး, စီၤမၤကိး, အခီပညီန့ၣ် အဝဲသ့ၣ်တဖၣ်န့ၣ် ကလဲၤဒုးတၢ်ဒီးအံၣ်စရ့လးဖဲ အံၣ်စရ့လးအကစၢၢ်, ပထံၣ်ဘၣ်ဝဲဒၣ်ဖဲန့ၣ်န့ၣ် ကစၢ်ယွၤန့ၣ် ဒုးဟူးဝးဒီးဟီၣ်ခိၣ်ဘျီန့ၣ် တ့ၢ်လီၤဝဲဒၣ်ကစၢၢ်သ့ၣ်တဖၣ်, တ့ၢ်လီၤဝဲဒၣ်လၢၢ်သ့ၣ်တဖၣ်လၢအဘံလၢအဝဲသ့ၣ်ဖီခိၣ်သ့ၣ်တဖၣ်တုၤဒၣ်လဲာ်ဘၣ်မနုၤလဲၣ် တြီဆၢကွံာ်န့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒီးပှၤအံၣ်စရ့လးဖိသ့ၣ်တဖၣ် ထူၣ်ဖျဲးထီၣ်လၢ ဒုၣ်ဒါဖးဒိၣ်တဖုအံၤ အတၢ်ဟဲဒုးအီၤ, ဒီးအဝဲသ့ၣ်ဒိးန့ၢ်ဝဲဒၣ်တၢ်ထူၣ်ဖျဲးအဃိန့ၣ်, တနံၤအံၤပှၤအံၣ်စရ့လးဖိသ့ၣ်တဖၣ်သ့ၣ်ညါဝဲဒၣ်, တၢ်တနီၤနီၤန့ၣ်ပဒုးတသ့ဘၣ်, ပဒုးအီၤတနၢၤဘၣ်. ဘၣ်ဆၣ်တနံၤအံၤကစၢ်ယွၤ လၢမ့ၢ်ဝဲဒၣ် ကစၢ်သ့တၢ်လၢာ်တဂၤအံၤန့ၣ် အဝဲဒၣ်လၢန့ဆၢၣ်အဃိဒုးန့ၢ်တၢ်, ဒုးဟူးဝးထီၣ်ဝဲဟီၣ်ခိၣ် ဒီးတ့ၢ်လီၤဝဲဒၣ်ဒီးတြီဆၢန့ၢ်ဝဲဒၣ် အအံၤပထံၣ်ဘၣ်စ့ၢ်ကီးဒၣ် လၢဟီၣ်ခိၣ်ဟူးဝးဝဲဒၣ် လၢထီဒါဝဲဒၣ်တၢ်တတီတလိၤ လၢအပှၤဂီၢ်မုၢ်သ့ၣ်တဖၣ်အဂီၢ်ဒီး ဆၢထၢၣ်န့ၢ်ဝဲဒၣ်ဒီး ဒီတဒၢဝဲဒၣ်န့ၣ်လီၤ. အဃိန့ၣ် တနံၤအံၤပကကွၢ်ကဒီးသီတဆၢ လၢဟီၣ်ခိၣ်ဟူးဝးအံၤန့ၣ် ကမၤလီၤပှီၢ်ဝဲဒၣ်တၢ်ဒ်လဲၣ်. အခဲန့ၣ် ဘူးထီၣ်ဘူးထီၣ်ဒီး ခ့ခါဆၢကတီၢ်လၢတၢ်ကတၢၢ်လံအဃိန့ၣ် ပကကွၢ်စ့ၢ်ကီးဒၣ် ကမၤအသးဒ်လဲၣ်. ကွၢ်ဖဲလံာ်တၢ်လီၣ်ဖျါအဆၢဖးဒိၣ် 11, လံာ်တၢ်လီၣ်ဖျါအဆၢဖးဒိၣ် 11 အဆၢဖိ 7 တုၤလၢ 13 န့ၣ် ပမ့ၢ်ကွၢ်ဖဲပကထံၣ်ဘၣ်ဝဲဒၣ် 11 အဆၢဖးဒိၣ် 11 အဆၢဖိ 7 တုၤလၢ 13 န့ၣ် တဲဝဲဒၣ်ဒ်လဲၣ် ပကကွၢ်သကိး. ဒီးပကဖးလၢ 10 ဖဲတုၤလၢ 13 လီၤတဲလဲၣ်. ဒီးပှၤလၢအအိၣ်ဝဲဆိးဝဲလၢဟီၣ်ခိၣ်ချၢ ကသူၣ်ခုသးခု ကမုာ်လၤဝဲ, ဒီးကဟ့ၣ်လိာ်အသးလၢခိၣ်ဖးကဒဲကဒဲလီၤ. အဂ့ၢ်ဒ်အံၤ, ဝံခံဂၤန့ၣ် မၤနးမၤဖှီၣ်ပှၤအိၣ်ဝဲဆိးဝဲလၢဟီၣ်ခိၣ်ချၢလီၤ. ဒီးသၢသီဒီးဖးဖီသီပူၤကွံာ်ဒီး တၢ်သမူလၢယွၤဟဲနုာ်လၢအပူၤဒီး ဆၢထၢၣ်လၢအခိၣ်, ဒီးပှၤလၢအထံၣ်အီၤတဖၣ်န့ၣ် ဘၣ်ပျံၤဘၣ်ဖုးဒိၣ်မးလီၤ. အဝဲသ့ၣ်နၢ်ဟူတၢ်အကလုၢ်သီၣ်ဖးဒိၣ်လၢမူခိၣ်ဒီးစံးဘၣ်အီၤ, ဟဲက့ၤထီၣ်ဖဲအံၤတက့ၢ်. ဒီးအဝဲသ့ၣ်လဲၤထီၣ်ဆူမူခိၣ်လၢတၢ်အၢၣ်အလိၤ, ဒီးအဒုၣ်အဒါထံၣ်အီၤလီၤ. ဒီးတၢ်လၢနၣ်ရံၣ်အဝဲန့ၣ်အပူၤ, ဟီၣ်ခိၣ်ဟူးဝးဖးဒိၣ်လီၤ. ဒီးဝ့ၢ်ဆံဆဲၣ်ပူၤတပူၤလီၤပှီၢ်ကွံာ်, ဒီးပှၤ 7000 သံလၢဟီၣ်ခိၣ်ဟူးဝးအပူၤလီၤ. ဒီးပှၤအိၣ်လီၤတဲာ်တဖၣ်ပျံၤတၢ်, ဒီးစံးထီၣ်ပတြၢၤမူခိၣ်အယွၤလီၤ. အခီပညီန့ၣ် တနံၤအံၤပှၤလၢအမၤအၢဟီၣ်ခိၣ် ပှၤလၢအမၤပျံၤမၤဖုးဝဲဒၣ်ဟီၣ်ခိၣ်တဘ့ၣ်အံၤန့ၣ်, ပထံၣ်ဘၣ်ဒၣ်လၢဘၣ်တၢ်စံၣ်ညီၣ်, အခီပညီန့ၣ် ဖဲပထံၣ်ဘၣ်ဝဲဒၣ်လီၤလီၤဆီဆီလၢကစၢ်ယွၤကဒုးဟူးဝးဝဲဒၣ်ဟီၣ်ခိၣ်တုၤဒၣ်လၢအဝ့ၢ်သ့ၣ်တဖၣ်အလီၤပှီၢ်ဝဲဒၣ်ဆံဆဲၣ်ပူၤတပူၤ, ဒီးတကးဒံးဘၣ် ပကထံၣ်ဘၣ်လၢပှၤအမံၤ, အခီပညီန့ၣ် ပှၤလၢအထီဒါက့ၤကစၢ်ယွၤသ့ၣ်တဖၣ်အံၤန့ၣ် ကစၢ်ယွၤကဒုးလီၤဃံၤအီၤ, ခီဖျိလၢဟီၣ်ခိၣ်ဟူးတခါအံၤဒ် ပှၤလၢအအိၣ်တ့ၢ်သ့ၣ်တဖၣ်ဒ်ကမၤတၢ်မနုၤလဲၣ်, ကစံးထီၣ်ပတြၢၤက့ၤကစၢ်ယွၤလီၤ. အဃိန့ၣ် တနံၤအံၤန့ၣ် ကစၢ်ယွၤဒုးဘၣ်သးလၢပကစံးထီၣ်ပတြၢၤ ဘၣ်ဆၣ်တနံၤအံၤပဝဲသ့ၣ်တဖၣ် အါတက့ၢ်ပထီဒါက့ၤဝဲဒၣ် ကစၢ်ယွၤလၢတၢ်အိၣ်သးတခ့အဃိန့ၣ် ပထံၣ်ဘၣ်ကစၢ်ယွၤစံၣ်ညီၣ်ဝဲဒၣ် ပှၤသ့ၣ်တဖၣ်အံၤ တမ့ၢ်ထဲလၢဟီၣ်ခိၣ်သ့ၣ်တဖၣ် ပှၤလၢအမၤကီမၤခဲယွၤအဖိသ့ၣ်တဖၣ်အံၤစ့ၢ်ကီးန့ၣ် ပထံၣ်ဘၣ်ဒၣ်ဘၣ်တၢ်စံၣ်ညီၣ်န့ၣ်လီၤ. ကဲအကတၢၢ်တခါလီၤ အခါဒ်ပကိးလၢ Eschatology လၢအမ့ၢ်ဒၣ် ကစၢ်ခရံာ်တဲဆိဃာ်တၢ် လၢအတၢ်ဟ့ၣ်ပနီၣ်န့ၣ်လီၤ. ကဲလူၤကၣ်အဆၢဖးဒိၣ် 21, လူၤကၣ် 21, ကဲအကတၢၢ်တဆၢလီၤ ပမၤလိဒၣ်လံာ်စီဆှံဖိ စှၤဆှၢလီၤ. အိၣ်ဒုးအိၣ်ဝဲဒၣ်ပီမး ဘၣ်ဆၣ်တနံၤညါအံၤ ဒ်သိးပကသ့သ့ၣ်ညါစ့ၢ်ကီး လံာ်စီဆှံပူၤ တၢ်လၢဟီၣ်ခိၣ်ဟံးန့ၣ် မ့ၢ်ဘၣ်ဃးစ့ၢ်ကီးဒီးကစၢ်ယွၤအတၢ်မ့ၢ်တၢ်ဒ်လဲၣ်အဂီၢ် ပဟံးန့ၢ်တၢ်မၤလိန့ၣ်လီၤ. လူၤကၣ် အဆၢဖးဒိၣ် 21 အဆၢဖိ 8 တုၤလၢ 11 န့ၣ် ပမ့ၢ်ထံၣ်ပကဖးသကိး တဲဝဲဒၣ်ဒ်လဲၣ်. ဒ်သိးပှၤသု အခီပညီန့ၣ် ပကဘၣ်ပျိဒ် intro တစဲး ခါကစၢ်ခရံာ်တချုးလၢအဝဲဒၣ်တဲဝဲဒၣ် ယကဟဲက့ၤခံဘျီတဘျီန့ၣ် အပျဲၢ်အဘီၣ်သ့ၣ်တဖၣ်သံကွၢ်ဝဲဒၣ် မ့ၢ်တၢ်ကမၤအသးဒ်လဲၣ်. ဖဲန့ၣ်ကစၢ်ခရံာ်န့ၣ် အဝဲဒၣ် intro ဝဲဒၣ် တၢ်လၢကမၤအသးသ့ၣ်တဖၣ်အကျါန့ၣ် ဖဲပကထံၣ်ဘၣ်ဝဲဒၣ် ဟီၣ်ခိၣ်ဟူးပာ်စ့ၢ်ကီးအဃိန့ၣ် ပကဖးကွၢ်ဖဲအဆၢဖိ 8 န့ၣ် တဲဝဲဒၣ်ဒ်လဲၣ်. ဒီးအဝဲဒၣ်စံးဝဲ, ဒ်သိးပှၤသုတလီန့ၢ်သုတဂ့ၤဒီး ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤကဟဲဝဲလၢယမံၤအါဂၤ, ဒီးကစံးဝဲ, ယၤအံၤလီၤ. ဒီးအဆၢကတီၢ်ဘူးထီၣ်လံ. မၤသးဒ်န့ၣ်ဒီး သုတပိာ်အခံတဂ့ၤ. သုကနၣ်တၢ်ဆၢကတီၢ်တခါအံၤဘၣ်ယၤ တဘၣ်ဒံး, နာ်က့ပှၤဟဲလၢယ့ၣ်ၡူးမံၤအိၣ်အါကံလံ, လၢတရူးကီၢ်လၢကစၢ်ယ့ၣ်ၡူးခရံာ်တဂၤ အပိာ်မုၣ်ဖိအါထီၣ်, ကီၢ်လၢ Brazil ကိးလီၤသးလၢယ့ၣ်ၡူးတဂၤ, ကီၢ် Africa ပှၤပိာ်အခံပီ လၢကစၢ်ခရံာ်အစိဒၣ်လဲာ် ပျၢတၢ်မၢဖိစိၤစီၤဘၣ်ယ့ၣ်ၡူးတအိၣ်, တၢ်မၢဖိလၢပျၢၤတနီၤနီၤဘၣ်သဂၢၢ်ဒီးတၢ်မနုၤလဲၣ်, ပှၤလၢကွဲန့ၢ်လွဲန့ၢ်ပှၤသ့ၣ်တဖၣ်အိၣ်အါမး. အဃိန့ၣ် တနံၤအံၤပှၤလၢဟဲလၢယ့ၣ်ၡူးမံၤအိၣ်မ့ၢ်တအိၣ်လဲၣ်. ဒီးတနံၤအံၤကစၢ်ခရံာ်တၢ်ကတိၤန့ၣ် တလၢထီၣ်ပှဲၤထီၣ်တအိၣ်နီတခါဘၣ်, လၢထီၣ်ပှဲၤထီၣ်ဝဲဒၣ်အကျါန့ၣ် ဖဲ 9 န့ၣ်တဲလဲၣ်, ဒီးတုၤသုနၢ်ဟူ တၢ်ဒုးသုဒုးသံၣ်, ဒီးတၢ်တၢထီၣ်တၢလီၤအဂ့ၢ်ဒီး ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ် ဘၣ်မၤဆိအသးလီၤ. တၢ်သ့ၣ်တဖၣ်အံၤကိးဂၤ မ့ၢ်ဝဲဒၣ် warning. အခီပညီန့ၣ် က့ပှၤသံကွၢ်တၢ်သုးခိၣ်ဖးဒိၣ်န့ၣ် တမ့ၢ်ဘၣ်လံတၢ်လီၤပှီၢ်လီၤအိၣ်အါကံ တဲတၢ်လီၤပှီၢ်လီၤအိၣ်တဆါ ပဘၣ်ဒုးတၢ်န့ၣ် ဒုးတဆါလီၤ. အဃိကဘီယူၤယူၤတၢ်တၢ်လီၤ သုထံၣ်ဧါ. အဃိန့ၣ်ဘၣ်မနုၤလဲၣ်, တၢ်ဒုးသုဒုးသံၣ် ခ့ပနၢ်ဟူမၤကၣ် ပဝဲဖဲအိၣ်ဖဲတဝာ်ဘျဲၣ်န့ၣ်ဘၣ်မနုၤလဲၣ်, တဘျီဘျီ ပအိၣ်ဒၣ်လီၤလၢပဟးဟးထီၣ်လၢတၢ်ဒုး, နာ်က့လိၣ်ဘၣ်ဒ်တမ့ၢ်ကလိၣ်ဘၣ်န့ၣ်, ဆိန့ၣ် တနံၤအံၤတၢ်သ့ၣ်တဖၣ်အံၤန့ၣ် မၤသး, အခီပညီန့ၣ် မ့ၢ်အီၤန့ၣ် တၢ်သ့ၣ်တဖၣ်အံၤမၤအသးန့ၣ် မ့ၢ်တၢ်ကဘၣ်ဟဲဆိသး, အတၢ်အနီၢ်နီၢ်န့ၣ် မ့ၢ်ဒၣ်ကစၢ်ခရံာ် ကဟဲက့ၤဂီၤဘၣ်အိၣ်ကတဲာ်ကတီၤပသး. အဃိသတးဒီး မုၢ်ကဖိသၣ်သ့ၣ်တဖၣ်သးဝဲဒၣ် မ့ၢ်ကစၢ်ကဟဲက့ၤဂီၤမိၢ်န့ၣ် ကတဲာ်ကတီၤဘၣ်နသးလံဧါမး. အဃိန့ၣ် 10 တဲဒၣ်လဲၣ်, တုၤန့ၣ် 10 ပတုၤလၢပျဲၢ်လဲၣ် 10 ဘၣ်, 10 ကဲ, တုၤနုၤ 10 စံးဘၣ်အီၤ, ပှၤကညီတကလုာ်ဒီးတကလုာ်, တဘီမုၢ်ဒီးတဘီမုၢ် ကထီဒါလိာ်အသး. ကဲက့ၤကီၢ်ပယီၤန့ၣ် လူမျိုးအိၣ်ပှဲၤမျိုး အိၣ်ပှၤကညီအိၣ် ပယီၤအိၣ် ဒုးလိာ်သး, ပှၤကညီအိၣ် ကချ့ၣ်အိၣ် ဒုးဧါ, ပှၤကညီအိၣ် ကယၤအိၣ် ပယီၤအိၣ် ဒုးဧါ, ရခၢၣ်အိၣ် ဒုးဧါ, ဒီးပှၤလၢတဒုးဒိၣ်နီတဖုန့ၣ် အခီပညီန့ၣ် တနံၤညါအံၤ တမ့ၢ်လၢလံာ်စီဆှံတဲအဃိ, ဘၣ်ဘၣ် ကစၢ်ယွၤအကလုၢ်ကထါကိးဂၤဘၣ်လၢထီၣ်ပှဲၤထီၣ်အဃိန့ၣ်, ကလုာ်ဒူၣ်တကလုာ်ထံကီၢ်တဘီမုၢ်တဘီမုၢ်က့ဒုးလီၤအသးလီၤ. အဃိန့ၣ် ကွၢ်ဖဲ 11 တဲလဲၣ် ဒီးဟီၣ်ခိၣ်ကဟူးဝး အအံၤမးနး အအံၤတခါဒ်ကၢ်, အအံၤတခါမၤတၢ်မနုၤလဲၣ်, လံာ်စီဆှံတဲတၢ်မနုၤလဲၣ်, ကဟူးဝးဆှဲဆှိနးနးကလဲာ် အဘျီပိာ်ဆိ လၢအံၤတပူၤ, လၢန့ၣ်တပူၤ, ဝဲဒၣ်က့အိၣ်ဒံးလီၤမ့ၢ် ယဝ့ၢ်သးလီၤ အဲၣ်ကွဲဒံးလီၤ. တုၤကစၢ်ခရံာ်မ့ၢ်ဟဲက့ၤဘူးထီၣ်လၢဟီၣ်ခိၣ်ကဟူးသးဒ်လဲၣ်, နကအိၣ်လၢန့ၣ်တနီၤ, နကအိၣ်လံတနီၤ, ဝံၤတၢ်ကဟူးဝးဆှဲဆှိ နးနးကလဲာ်, အခီပညီန့ၣ် တၢ်တခါအံၤဒ်မ့ၢ် ပဘၣ်လဲၤဖီၣ်ဃာ်ဖဲလဲၣ်တဘိ, တဲဒၣ် ပှၤဟ့ၣ်ဃာ်ဝဲ training ခဲအံၤန့ၣ် ဟီၣ်ခိၣ်မုၢ်နုာ် သုဘၣ်ငိၢ်, သုဘၣ်ဖီၣ်ဃာ်သုခိၣ်, သုဘၣ်ဖျိးဃာ်သုခိၣ်, သုဘၣ်ဖီၣ်ဃာ်လံခီ ဘၣ်ဖီၣ်ဃာ် ဟူးဝးနီၢ်ကီၢ်နကၠိဒိလၢာ်လီၤသၢ. အဃိန့ၣ် တနံၤညါအံၤမ့ၢ်တၢ်တခါ လၢပဘၣ်ပာ်သူၣ်ပာ်သးဝဲဒၣ် ကဟူးဝးဝဲဆှဲဆှိနးနးကလဲာ် လၢအံၤတပူၤ, လၢန့ၣ်တပူၤ, ဒီးတၢ်အိၣ်ဝံအိၣ်စ့ၤ တၢ်တခါအံၤဒုး ကမၤသးဒ်လဲၣ်. အကဲပထံၣ်ဘၣ်လၢတၢ်မနုၤလဲၣ်, အရာဝတီမ့ၢ်လီၤသံးနီၤ, အါတက့ၢ်ထံမ့ၢ်လီၤသံးန့ၣ် tsunami ကဟဲလီၤ. စရီအဃိန့ၣ် ပထံၣ်ဘၣ်ဝဲဒၣ်တၢ်ကစီၣ်သ့ၣ်တဖၣ် ပနၢ်ဟူအီၤ ယံာ်ယံာ်ထီၣ်, ဒ်လီၤပျံၤထီၣ်, ဒီးဒ်အစၢၤ ဘူးထီၣ် ဘူးထီၣ်န့ၣ်လီၤ. အအံၤမ့ၢ်တၢ်တခါ လၢပဝဲသ့ၣ်တဖၣ် ပတကတဲာ်ကတီၤပသးတသ့လၢၤဘၣ်. အဃိန့ၣ် တနံၤညါအံၤတဲမလဲၣ်, တၢ်အိၣ်ဝံအိၣ်စ့ၤ ပထံၣ်ဘၣ်ဝဲဒၣ် အခဲအံၤ မၤဝဲဒၣ်အသး, ဒီးတၢ်ဆါသံတသရိာ် ကအိၣ်ထီၣ်ဝဲလီၤ. တၢ်တခါအံၤဒ်ပလဲၤခီဖျိဟူဘၣ် COVID အခါဒီး ပဝဲသ့ၣ်တဖၣ်ကိးညါ ပတသံလၢ COVID နာ်က့ ပကသံဒီးပကသံမး, ပှၤသံလၢ COVID အခါမး ပှၤလဲၤခူၣ်လီၤတအိၣ်န့ၣ်, နာ်က့နကွၢ်လၢ Mandalay စ့ၢ်ကီး တၢ်သွၣ်ခိၣ်သ့ၣ်တဖၣ်ပှဲၤကတံာ်, ပှၤကလဲၤခူၣ်လီၤတၢ်သွၣ်ခိၣ်ဒီးတလၢ, အအံၤပထံၣ်ဘၣ်လၢတၢ်မနုၤလဲၣ်, တၢ်သံဆူၣ်သံစီၣ်ခီဖျိလၢတၢ်မနုၤလဲၣ်, န့ဆၢၣ်သ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် နမ့ၢ်လဲၤကွၢ်အလဲၤကနၣ်သုကနၣ်ကဖုၣ်ဃီဒၣ်, တနီၤမုၢ်ယိာ်ကၠိဖိဒီး သံဒီး, ဆီန့ၣ် ပထံၣ်ဘၣ်ဝဲဒၣ်တၢ်သ့ၣ်တဖၣ်အံၤ, တနီၤနီၤဒ်ကစၢ်ပာ်မူအသၢသီဒီးပှၤက့ၤထံၣ်ဝဲ သုဘၣ်နမူအီၤဒ်လဲၣ်. တဲဝဲဒၣ် တၢ်လီၢ်ခါန့ၣ် ယသးပူၤပာ်တပူၤ သးဒ်တသ့လၢၤဘၣ် ဘၣ်ဆၣ်ယသးပူၤဖိန့ၣ် သးမၤထံဖိဒီးသး နၢၤဒီးဝဲဒ်ဒီးမ့ၢ်သၢသီနာ်က့ ကစၢ်ဘျုးအဝဲမူ, စီၤပထံၣ်ဘၣ်ဝဲဒၣ် အဝဲသ့ၣ်တဖၣ်ဒ်အိၣ်မူဒံး, စီၤပှၤလၢအသံသ့ၣ်တဖၣ် အါမး လၢတနံၤညါအံၤကဲထီၣ်ဝဲဒၣ် တၢ်သးတမုာ်သ့ၣ်တဖၣ်လီၤ. အဃိန့ၣ် တနံၤညါအံၤကဟဲဒံး တၢ်အိၣ်ဝံအိၣ်စ့ၤ ဒီးတၢ်ဆါသံတသရိာ်ကအိၣ်ထီၣ်လီၤ. ကဲအသီတခါန့ၣ် တၢ်ပနီၣ် ဖးဒိၣ်လၢ အလီၤပျံၤလီၤဖုးန့ၣ် ကအိၣ်ထီၣ်ဝဲလၢ မူကပိာ်လိၤလီၤ. တၢ်တခါအံၤဒ် တနံၤညါအံၤပှၤကွၢ်ဝဲဒၣ် မုၢ်သ့ၣ်တဖၣ် တဲဒၣ်ပိာ်ဖးဖီဖီဖးဒိၣ်ကံလီၤ. ဒီးမတီၢ်တဆး မ်ကစၢ်ယွၤထံဃာ်ဖိ မ့ၢ်လီၤဘၣ်တခီဖိ လၢဟီၣ်ခိၣ်တဘ့ၣ်အထံကျါဘၣ်ဖုးမ့ၢ် ပဝဲသ့ၣ်တဖၣ်အံၤ မ့ၢ်ပကလဲၤအိၣ်ဖဲလဲၣ်. အအံၤမ့ၢ်တၢ်တခါလၢတနံၤညါအံၤ ပဘၣ်ပာ်သူၣ်ပာ်သးအဃိန့ၣ် တနံၤညါအံၤန့ၣ် ပမ့ၢ်တဲလီၤအံၤ ပကပျံၤတၢ် ပမ့ၢ်တဘူၣ်လၢၤဘၣ်. ဘၣ်ဆၣ်တၢ်သ့ၣ်တဖၣ်ဒ်ဘၣ်မလဲၣ် ကမၤအသးသပှၢ်ပှၢ်လီၤ. အဃိန့ၣ် ပတဆဲးဖးလၢၤဘၣ်ကွၢ်နီၤ, တၢ်ဟီၣ်ခိၣ်ဟူးလၢဝံၤလံန့ၣ်, ဒီးကဲပကဖးက့ၤလၢထါစံးထီၣ် 46 ဆၢဖိ 1 လီၤကွၢ်, ပကမၤကျၢၤက့ၤပသးလၢပကဘၣ်အိၣ်လၢပနၤအပူၤလဲၣ်လီၤ. ဒီးတနံၤညါအံၤဒ် ပှၤမ့ၢ်ပှၤကစံၣ်ညါလီၤ ဟီၣ်ခိၣ်ကဟူးလီၤစံၣ်လီၤလၢဟံၣ်ပလၢ်တက့ၢ်. ဘၣ်ဆၣ်တနံၤညါအံၤပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ်ဖဲထါစံးထီၣ် 46 ဆၢဖိ 1 ဒီးမ့ၢ်ဆဲးဖးဝဲဒၣ်တုၤအကတၢၢ်ဒ်အံၤဒ်မ့ၢ်ဒၣ် တနံၤညါအံၤကစၢ်ယွၤအတၢ်ကတိၤဖဲဟီၣ်ခိၣ်ဟူးဆၢကတီၢ်န့ၣ် ကတိၤလံာ်စီဆှံတဆၢအံၤန့ၣ်တက့ၢ်လီၤ. ဖဲဟီၣ်ခိၣ်ဟူးဆၢကတီၢ်တဘၣ်ကိးလၢယအိၣ်ဒံးတဂ့ၤ, တဘၣ်မၤဒ်သိး praise the Lord တဂ့ၤ, praise the Lord ကဟူးကၢ်ဒီးနၤဟူ, အဃိန့ၣ် ဖဲပဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဟီၣ်ခိၣ်ဟူး တၢ်အသီၣ်လၢမူခိၣ် တၢ်ဒုးတၢ်ယၤ ထံဒိၣ်ခိၣ်ယွၤန့ၣ် တနံၤညါအံၤပကရူၢ်သကိးက့ၤဒၣ် ထါစံးထီၣ် 46 ဆၢဖိ 1 တုၤလၢ 11 ကဲပရူၢ်သကိးဒီးမၤကတၢၢ်က့ၤလီၤ. ကဲတဲလဲၣ်, ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. မၤသးဒ်န့ၣ်ဒီး ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတပၤမ့ၢ်သီၣ်ထီၣ်ရူၤရူၤ ဒီးသဘှဲထီၣ်ဘၣ်ဆၣ်, ကစၢၢ်ကလိဆှဲးဆှိလၢလပီဒိၣ်အဃိဘၣ်ဆၣ်ဒီး, ပတပျံၤဘၣ်တၢ်ဘၣ်. ချီးမွမ်းပှၤအထံဖးဒ့တဖၣ်န့ၣ် ဒုးသးခုယွၤအဝ့ၢ်, ယွၤထီၣ်ထီတၢ်တဂၤအိၣ်ဆိးလီၤစီဆှံလီၤ. ယွၤအိၣ်ဝဲလၢအသးကံၢ်ပူၤလီၤ. တဟူးတဝးဘၣ်, လၢမုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤလီၤ. ပှၤကလုာ်တဖၣ်အသီၣ်ထီၣ်ရူၤရူၤ, ဘီမုၢ်တဖၣ်ဟူးဝးဝဲလီၤ. အဝဲဒၣ်ဒုးသီၣ်လီၤအကလုၢ်, ဒီးဟီၣ်ခိၣ်ပှံၢ်လီၤဝဲလီၤ. တၢ်သုးမုၢ်ဂီၤမုၢ်အယွၤအိၣ်ဒီးပှၤ, စီၤယၤကိာ်အကစၢ်မ့ၢ်ပတၢ်ပူၤဖျဲးလီၤလီၤ. ဟဲကွၢ်ယွၤအမၤတၢ်တဖၣ်, လၢအပာ်လီၤတၢ်အိၣ်သယုၢ်တဖၣ်လၢဟီၣ်ခိၣ်ချၢန့ၣ်တက့ၢ်. ဒုးအိၣ်ကတီၤတၢ်ဒုးတၢ်ယၤတဖၣ် တုၤလၢဟီၣ်ခိၣ်အကတၢၢ်လီၤ. မၤကၢ်ပျံၤအိၣ်ပျၢ်အိၣ်, ဒီးတဲာ်ကွံာ်ဘီနးအိၣ်, ဒီးစူးကွံာ်လ့ၣ်ကဟၣ်လၢမ့ၣ်အူလီၤ. အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တၢ်သုးမုၢ်ဂီၤမုၢ်အယွၤအိၣ်ဒီးပှၤ, စီၤယၤကိာ်အကစၢ်မ့ၢ်ပတၢ်ပူၤဖျဲးလီၤ. ကလံၤမုၢ်လပီဟီၣ်ခိၣ်ဟူးအိၣ်လၢမတၤအစုပူၤလဲၣ်. ပတဲဝဲဒၣ်, ယွၤအိၣ်ဝဲလၢတၢ်သ့ၣ်တဖၣ်အံၤအသးကံၢ်ပူၤလၢမၤစၢၤပှၤသ့လီၤ. အဃိဟါဒီးဆၢကတီၢ်နၣ်ရံၣ်အံၤ, လံာ်စီဆှံဒုးဒုးနၢ်ပၢၢ်ဘၣ်ဟီၣ်ခိၣ်ဟူး, တၢ်သ့ၣ်တဖၣ်အံၤ ကစၢ်ယွၤအိၣ်ဒီးတၢ်တိာ်ဒ်လဲၣ်. ပဝဲသ့ၣ်တဖၣ်ပမၤလီၤလံ တၢတခါဒုး, ဝဲဒၣ်ဒ်သိးပှၤအံၣ်စရ့လးဖိသ့ၣ်တဖၣ်ကအိၣ်လၢအမဲာ်ညါလၢတၢ်ပျံၤတၢ်ဖုး, ခံခါတခါန့ၣ် တၢ်လၢအဘၣ်ဃးဒီးကစၢ်ယွၤအံၤန့ၣ် ဟီၣ်ခိၣ်ဟူးခဲလၢာ်လီၤ. ကစၢ်ခရံာ်သံဒီးဟီၣ်ခိၣ်ဟူး, ကစၢ်ခရံာ်အဆၢသမူထီၣ်က့ၤ, ဒ်သိးပှၤကွၢ်ဒီးကသ့ၣ်ညါစ့ၢ်ကီး အဝဲဒၣ်တရူးဝဲဒၣ်ဟီၣ်ခိၣ်ဖိသ့ၣ်တဖၣ်, ယဃ့းစက့လးအပူၤန့ၣ် ကစၢ်ဒုးန့ၢ်တၢ်လၢပှၤဂီၢ်မုၢ်သ့ၣ်တဖၣ်အဂီၢ်, ဒ်န့ၣ်အသိးတက့ၢ် ပှၤလၢအစံၣ်ညီၣ်ပှၤလၢတတီတလိၤသ့ၣ်တဖၣ်န့ၣ် ကစၢ်ယွၤကမၤဟူးဝးဟီၣ်ခိၣ်ဒီးကစံၣ်ညီၣ်အဝဲသ့ၣ်တုၤဒၣ်လဲာ်လၢကမၤသံဝဲဒၣ်တနီၤန့ၣ်လီၤ. ဒီးလူၤကၣ်အဆၢဖးဒိၣ် 21 အဆၢ 8 တုၤ 11 ဒုး, ပမ့ၢ်ကွၢ်ဝဲဒၣ် ဟီၣ်ခိၣ်ဟူးဝဲဒၣ်ကဟူးဖးဒိၣ်လၢ Greek လီၤတဲ mega, တၢ်လၢ mega န့ၣ် အဒိၣ်ကတၢၢ်လီၤ. Mega ဒိၣ်တုၤဒၣ်လဲာ် နတြီတသ့ဘၣ်. အဃိန့ၣ် ပဝဲသ့ၣ်တဖၣ်အံၤန့ၣ် ပကပာ်လီၤပသးဒ်သိး တနံၤအံၤစီၤယိၤဘး, ယိၤဘးအဆၢဖးဒိၣ် 37 အဆၢဖိ 9 တုၤလၢ 20 န့ၣ် တဲဒၣ်တၢ်မနုၤလဲၣ်. ပကထံၣ်ဘၣ်ဒၣ် အဝဲနၢ်ပၢၢ်တၢ်ခဲလၢာ် ကစၢ်ဧၢ တၢ်ကမၤမဆါသးတယၤဒ်လဲၣ်, နအိၣ်ဝဲဒီးယၤလီၤ. တၢ်ကီတၢ်ခဲကဘၣ်မဆါယၤ ယအိၣ်လၢနပူၤလီၤ. အဃိန့ၣ်တဲ ကမၤသံမဆါယၤ, ယကတသံ, သန့ၤယသးလၢအီၤ, ဒီးယကအိၣ်လၢကစၢ်ယွၤအပူၤလီၤ. အဂ့ၢ်လၢတၢ်ခဲလၢာ်န့ၣ် အိၣ်ဒၣ်လၢ ကစၢ်ယွၤအတၢ်ပၢတၢ်ဆှၢအဖီလာ်န့ၣ်လီၤ. အဃိန့ၣ် က့ဟီၣ်ခိၣ်မ့ၢ်ဟူး ပကရူးသကိးတၢ်မနုၤလဲၣ်. တၢ်စံးလံာ်စီဆှံအရူးတဘၣ်ဘၣ်, မ့ၢ်ကသ့ၣ်နီၣ်လီၤ ဟီၣ်ခိၣ်ဟူးယအိၣ်ဒံးဒုး, တနံၤညါအံၤ မ့ၢ်တၢ်တခါလၢဘၣ်ပာ်သူၣ်ပာ်သးလီၤ. အဃိတနံၤညါအံၤ ပဝဲသ့ၣ်တဖၣ် ပကမၤဂၢၢ်မၤကျၢၤက့ၤပသး တၢ်မနုၤမးတကျၢၤ, တၢ်ဂၢၢ်တၢ်ကျၢၤအိၣ်ဒၣ်ယွၤကလုၢ်ကထါတခါ, ဒီးအဝဲဒၣ်အိၣ်လၢတၢ်ခဲလၢာ်အပူၤ ဖဲပဝဲသ့ၣ်တဖၣ်ပစုကတၢၢ်ခီၣ်ကတၢၢ်ဒၣ်လဲာ်န့ၣ်လီၤ. မ်ယွၤဆိၣ်ဂ့ၤက့ၤ တနံၤညါအံၤပဝဲကစၢ်ပှၤဂီၢ်မုၢ် ဒီးဆိၣ်ဂ့ၤက့ၤ ကစၢ်ယွၤအကလုၢ်ကထါလၢပနၢ်ဟူအီၤန့ၣ် သုတမ့ၢ်ထဲတၢ်နၢ်ဟူတဂ့ၤ, မ့ၢ်တခီကမ့ၢ်တၢ်မူထွဲဒီးမၤလၢထီၣ်ပှဲၤထီၣ်က့ၤအီၤ, ဒီးဒုးလၢထီၣ်ပှဲၤထီၣ်ကစၢ်အကလုၢ်ကထါကိးဂၤဒဲးတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးလီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမၤဂၢၢ်မၤကျၢၤပှၤ ဒုးသ့ၣ်နီၣ်ပှၤ ဟ့ၣ်ဆူၣ်ပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ဘိးဘၣ်သ့ၣ်ညါန့ၣ်လီၤ. ဖဲမုၢ်ဆ့ၣ်တနံၤ အိၣ်ဒီးလါအ့ဖြ့ၣ် တၢ်ဒုၣ်တၢ်တၢ်ထုကဖၣ် စးလၢဂီၤခီ 5 နၣ်ရံၣ် တၢ်ကဟုကယာ်ကၠိဖိသ့ၣ်တဖၣ် ကတီၢ်ခရူၢ်ဘဲဝဲဒၣ်န့ၣ်လီၤ. ဒီးမ့မ့ၢ်ဂီၤခီ 7 နၣ်ရံၣ် တၢ်မၤလိလံာ်စီဆှံကတီၢ်ခရူၢ်ဘဲ, ဒီးနၣ်ရံၣ် 10 အံၤန့ၣ် တၢ်သိၣ်လိန့ၣ် အိၣ်ဝဲဒၣ်လၢသရၣ်ဒိၣ် Doctor Livingstone စုပူၤန့ၣ်လီၤ. အဃိ 2 နၣ်ရံၣ်စ့ၢ်ကီး အိၣ်ဒီးတၢ်သိၣ်လိန့ၣ်လီၤ. သရၣ်မုၣ်ဒုးတဟ့ၣ်ဒံးဘၣ်တၢ်စံးဆၢဘၣ်အဃိ, ဘၣ်ဆၣ်ပအိၣ်စ့ၢ်ကီးဒီးတၢ်မၤလိ ဒီးဟါခီတၢ်ပာ်စီဆှံသးတၢ်ဘါဒံးဘၣ်အါလၢပိာ်မုၣ်ကရၢသ့ၣ်တဖၣ်အစုပူၤန့ၣ်လီၤ. အဃိန့ၣ် တၢ်ပာ်စီဆှံသးတၢ်ဘါ 4 နၣ်ရံၣ်တုၤလၢ 5 နၣ်ရံၣ်, အလၢပိာ်မုၣ်ကရၢသ့ၣ်တဖၣ်အစုပူၤ မ့မ့ၢ် လ့တၢ်တၢ်ဘါ ခဲမုၢ်ဆ့ၣ်ပကမၤ plus one, 12 နၣ်ရံၣ် plus one, စ့ၢ်ဒီး ပဝဲသ့ၣ်တဖၣ် 5 နၣ်ရံၣ်တုၤလၢဟါခီ 6 နၣ်ရံၣ်, စ့ၢ်ဒီး ခီဖျိဒ်ပမၤလၢ 5 နၣ်ရံၣ်တုၤလၢ 5 နၣ်ရံၣ် ခဲမုၢ်ဆ့ၣ်ပကမၤ plus one ပူၤပူၤသးသးလၢကစၢ်ယွၤ 1 နၣ်ရံၣ်ဖိ, အဃိန့ၣ် ပဝဲသ့ၣ်တဖၣ်ခဲမုၢ်ဆ့ၣ်ဒ် မ့မ့ၢ်ပှၤလၢကတီၢ်ခရူၢ်ဘဲပှၤ ပှၤကဒီး reporter ဒ်မ့ၢ်ဒၣ် ပညီသရၣ်မုၣ်စၢ်လါမုၣ်, မ့မ့ၢ်ပှၤလၢကပၢလီၢ်ဆ့ၣ်နီၤဒ်ကိးလၢ ပှၤလၢမၤသကိးတၢ်သ့ၣ်တဖၣ်လီၤ. ဒီးပကအိၣ်ဒီးတၢ်သူၣ်သးဆၢဒီးတၢ်ထုကဖၣ်အဒိၣ်ကတၢၢ်, မဆါဃီ 12 နၣ်ရံၣ်ပာ်လီၤ, ပာ်သ့ၣ်တဖၣ်ကတီၤကြၢးမ့ၢ်ပှၤစ့ၢ်ကီးန့ၣ်လီၤ. အဃိန့ၣ်မ့ၢ်တၢ်လၢပအဲၣ်ဒိးပဘၣ်သ့ၣ်ညါဒီးပကွဲမုာ်ဘၣ်ပှၤကိးဂၤဒဲးလီၤ. လၢပဝဲသ့ၣ်တဖၣ် ပကဟဲဒီးရ့လိာ်မုာ်လိာ်ပသးလၢတၢ်ဒုးတၢ်အီၣ်တၢ်ထုကဖၣ်တဘျီအံၤစ့ၢ်ကီးန့ၣ်လီၤ. တလါမးထဲ 13 နၣ်ရံၣ်ဖိန့ၣ်လီၤ. အဃိန့ၣ် မ့ၢ်တၢ်လၢပကွဲမုာ်ဘၣ်ပှၤကိးဂၤဒဲးန့ၣ်လီၤ. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၢ်သးခုဒီး စံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢ ကတဲာ်ကတီၤန့ၢ် တၢ်ဆိၣ်ဂ့ၤကျဲအသီအသီ လၢပဝဲဖိလံၤအဂီၢ်ထီဘိတဘိယူၢ်ဃီ, ဒီးပအိၣ်ဘၣ်လၢဂၢၤပူၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးလီၤ မုၢ်တဟါညါအံၤ ပစံးဘျုးဘၣ်က့ၤပသရၣ်ဒိၣ် လၢတီခိၣ်ရိၣ်မဲပှၤ ဟ့ၣ်ခီဟ့ၣ်နီၤပှၤ လုၢ်အီၣ်လုၢ်အီပှၤ ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါအဃိ ပစံးဘျုးအီၤဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီးပတံၤ စတဲထူပၢ် လၢအဝဲဆှၢပှၤလၢတၢ်ထုကဖၣ်အဃိ ပစံးဘျုးအီၤ, ဒီးပစံးဘျုးဘၣ်လီၤ ပှၤလၢမၤသကိးတၢ်ဒီးယၤကိးဒံနီၢ်ဂၤဒဲးန့ၣ်လီၤ. တနီၤလၢအဒ့တၢ်အူတၢ်မ့ၢ်ဂ့ၤ, တနီၤလၢဖီၣ်စဲးဖီကဟၣ်, တနီၤလၢ ဒိတၢ်ဂီၤမူ, ပစံးဘျုးဘၣ်သုဒိၣ်နီၢ်မး, ဒီးဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ခဲအံၤ ပကသးဝံၣ်စံးထီၣ်ပတြၢၤကစၢ်သးဘိယွၤလၢထါအသီန့ၣ် 390, ထါအသီန့ၣ် 390, ပအိၣ်လၢပှဲၤလၢကစၢ်အပူၤ, အိၣ်ဝဲဒၣ်လွံၢ်ဆၢ, ပကသးဝံၣ်အီၤကိးဆၢဒဲး မ့ၢ်ဝံၤဒီး ပသရၣ်ဒိၣ်က့ၤက့ၤပှၤလၢတၢ်ဆိၣ်ဂ့ၤလီၤ. လၢပှဲၤလၢနၤ ကစၢ်သးဘိဧၢ, နမၤတၢ်လၢယဂီၢ်ခဲလၢာ်, နပှ့ၤယၤလၢ နသွံၣ်နနၢ ဒီးလၢနပူၤယလၢယပှဲၤ လၢပှဲၤလၢနၤ တၢ်ဒ့မၤန့ၢ် နဘျုးအဃိပယၤတန့ၢ် တၢ်လ့ပစီ မ့ၢ်မၤနၢက့ လၢပှဲၤလၢနၤယမၤနၢသ့ လၢပှဲၤလၢနၤ တၢ်ဂ့ၤခဲလၢာ် ယန့ၢ်ဘၣ်လၢနပူၤ စၢ် နမ့ၢ်ယတၢ် နမ့ၢ်သးယဲ ဒီးလၢနပူၤယလၢယပှဲၤ ဒီးတုၤပှၤကိး ကလုာ်ကိးမံၤ နလီၤပစိာ်အမ့ၢ် ညါအိၣ် မ်လၢနပှၤ စီဆှံအကျါ ကအိၣ်ဒၣ်ယဲလၢပှဲၤလၢနၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်လၢတၢ်ပှဲၤ, ခီဖျိလၢကစၢ်ဒုးလၢဒုးပှဲၤအီၤလၢပှၤနစၤရ့းဖိယ့ၣ်ၡူးခရံာ်အံၤ, ဒီးဒုးဂၢၢ်ဒုးကျၢၤပှၤခီဖျိလၢအတၢ်အိၣ်ဒီးပှၤအတၢ်အၢၣ်လီၤသ့ၣ်တဖၣ်ဒီးပအိၣ်လၢအပူၤ, ဒီးမၤန့ၢ်တၢ်စံးဆၢအဂၢၢ်အကျၢၤအဃိန့ၣ်, ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢအိၣ်ဒီးတၢ်ဝံယိာ်ဃၢ, အိၣ်ဒီးတၢ်ဆူးတၢ်ဆါ, အိၣ်ဒီးတၢ်ဘၣ်ကိၢ်ဘၣ်ဂီၤ, အိၣ်ဒီးတၢ်ဘၣ်ယိၣ်သးအုး, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးန့ဆၢၣ်တၢ်ဆီၣ်သနံးလီၤဆီဝ့ၢ်မါတလ့, စကဲၣ်, နေပြည်တော် ဒီးကၠီၣ်ဆဲးသ့ၣ်တဖၣ်, ဒီးတၢ်လီၢ်အါတီၤလၢဘၣ်ကွၢ်ဆၢၣ်မဲာ်ဝဲဒၣ် ဒီးဟီၣ်ခိၣ်ဟူးသ့ၣ်တဖၣ်အံၤ, ပှၤလၢမၤစၢၤတၢ်, ဒီးပှၤလၢကတဲာ်ကတီၤသုးကလဲၤတၢ်အဂ့ၤသ့ၣ်တဖၣ် ကိးဒံနီၢ်ဂၤဒဲးအဂီၢ်, အဒိၣ်ကတၢၢ်ယွၤအတၢ်လၢတၢ်ပှဲၤကပၢပၢက့ၤ တနံၤအံၤကစၢ်ပှၤမုၣ်လၢအိၣ်လၢကစၢ်မဲာ်ညါ, လၢမၤသကိးတၢ်အဖိဆံးသ့ၣ်တဖၣ်လၢဒ့တၢ်တဟါညါအံၤတၢ်ဟ့ၣ်ထီၣ်, ဒီးပှၤလၢမၤသကိးတၢ်လၢဖီၣ်ဆၢဖီကၤရၤလီၤကစၢ်ကလုၢ်ကထါ, ဒိတၢ်ဂီၤ ယွၤအပှၤမုၣ်လၢပာ်ဖှိၣ်သးလၢသးတဖျၢၣ်ဃီ, လၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်တံၤထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိး